ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံးနီၢ်ဂၤဒဲး, တနံၤညါအံၤ တဟါညါ ပဟဲတိၢ်နီၣ်လီၤပသးလၢအသီတဘျီဒီးလံနီၤ. ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပျးဂုာ် တမူတကိး မုၢ်ဂၤဖးတံၢ် ဖံဖံဖုဖု ကိးဒံးနီၢ်ဂၤဒဲး, ဒီးလၢနတဲတၢ်တဲဖိတဖျၢၣ်နီၤ, တၢ်လၢနတဲတၢ်တဲတဖျၢၣ်အံၤနီၤ မ့ၢ်အမၢအတမၢဒီးနီၤ ပတသ့ၣ်ညါဘၣ်နီၤ. တၢ်တဲတဖျၢၣ်န့ၣ်နီၤ ယုၢ်န့ၢ်ဝဲဒၣ်မံၤလၢနတဲ ဖံမုၣ်ကမဲဒီးနတဲ အလံၤခွါကၠီၤကၢၣ်ဒိၣ်နီၤ, ဖံမုၣ်ကမဲဒီးအလံၤခွါကၠီၤကၢၣ်ဒိၣ်နီၤ. တၢ်လၢဖံမုၣ်ကမဲဒီးအလံၤခွါကၠီၤကၢၣ်ဒိၣ်နီၤ ပှၤတၢ်တဲသ့ၣ်တဖၣ်ဒုးအိၣ်အါမးနီၤ, တၢ်မ့ၢ်တၢ်ဒုးနီၤ ပှၤတဲဝဲဒၣ်နီၤ အလဲၤနတဲတဂၤမံၤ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 လီၤနီၤ. မ့မ့ၢ်ဒ်သိးလၢယတဲဖျၢၣ်ဒီးပှၤနီၤ ဘၣ်သ့ၣ်သ့ၣ်နီၤ အဝဲကလီၤဆီဒီးနတဲတစဲးဖိယဲနီၤ, ပဆိကမိၣ်ဒီး ပတမၤယဲၢ် ပတမၤနီၢ်ပသးလၢၤဘၣ်, ဒီးပကလဲၤညီနတဲ ဖံမုၣ်ကမဲဒီးနတဲ အလံၤခွါကၠီၤကၢၣ်ဒိၣ်အံၤဒီးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ဖံမုၣ်ကမဲန့ၣ် အိၣ်ဝဲဒၣ်တဂၤနီၤ, ဖံမုၣ်ကမဲတဂၤန့ၣ် တအိၣ်ဝဲဒၣ်လၢဒူပူၤသဝီပူၤဘၣ်နီၤ, အဝဲန့ၣ် အိၣ်ဝဲဒၣ်လၢ နတဲဒ်သိးလၢ ပှၢ်ဖးဒိၣ်ပူၤဒ်သိးလၢပှၢ်ပူၤန့ၣ်နီၤ, အိၣ်ဒီးဝဲဒၣ်ဒီးအလံၤခွါဖိတဂၤယဲ, အလံၤခွါတဂၤန့ၣ် ဖဲန့ၣ်ဆၢကတီၢ်ဒုးကိးညီလၢ နတဲအနံၣ် 10 အ 10 ဘျဲၣ်အလံယဲနီၤ, ဖံမုၣ်ကမဲန့ၣ် အိၣ်ဒၣ်လၢနတဲလၢပှၢ်ပူၤဒီးနီၤ အိၣ်ဒၣ်လၢနတဲဒဲဖိကၠီပူၤဒ့နီၤ, ဒဲဖိတဖျၢၣ်န့ၣ်ဒီးတမ့ၢ်လၢနတဲဒဲဖိလၢအဂ့ၤအဝါလၢၤယဲဘၣ်နီၤ, ဒဲဖိတဖျၢၣ်န့ၣ်လီၤမုၢ်လီၤပှီၤနီၤ, အိၣ်ဝဲဒၣ်ဖဲန့ၣ် ဒီးဖံလံၤခံဂၤန့ၣ်ဒီးပှၢ်နီၤ, ဘၣ်တနံၤန့ၣ်နီၤ ဒ်သိးလၢဖံမုၣ်ကမဲန့ၣ် အဝဲတဲဝဲဒၣ်အလံၤခွါန့ၣ်, ဒီးတဲဝဲတၢ်လံၤဒီးတမ့ၢ်ဘၣ်အံၤနၤ, နၤဒုးဒီးခါကန့ၣ်ဒီးနနီၢ်တဖးဒိၣ်ထီၣ်လံတဲဝဲ, တၢ်ဖံးတၢ်မၤဒီးနမၤဒုးသ့ထီၣ်လံတဲဝဲ, ဒီးကြၢးဘၣ်ညီလၢနကဘၣ်မၤအီၣ်ခုး နကမၤအီၣ်သံၣ်နီၣ်တက့ၢ်ဖိယဲနၤတဲဝဲ, တထံၣ်ညါန့ၣ်နီၤ ဖံမုၣ်ကမဲန့ၣ် အဝဲတဲဝဲဒၣ်သ့ၣ်န့ၣ်ဒုး ပှၤမ့မ့ၢ်လၢအလံၤဂၤန့ၣ်နီၤ, အဝဲတဆးအီၣ်နၢ်ကုဘၣ်နီၤ, အလံၤဒုးအိၣ်လၢကစၢ်ကျီၤတဲတသီၣ်တသဲဘၣ်နီၤ, အဖံကွၢ်ဃီဒီးသးလၢနီၤ ပှၤတဂၤဒုးမၤတကၢ်လဲၣ်နီၤ, မၢတလိၣ်လိၣ်တန့ၢ် မၢတကကျးတန့ၢ် အိၣ်လၢကစၢ်ကျီၤလၢဖးကွၢ်ထံးန့ၣ် ဃးအုၣ်ဃးပြိနီၤ, ပှၤဖံဒုးနီၤ မၢယံာ်ထီၣ်ယံာ်ထီၣ်ဒီး ဖံဒုးမၢဝဲဒၣ်တန့ၢ်ဘၣ်နီၤ, ဖံဒုးနီၤ ဘၣ်ဖဲးအီၣ်ဃုာ်ဖဲးအီၣ်သံၣ်လၢနတဲကစၢ်န့ၣ်နီၤ, ဖဲးဝဲဒၣ်ဒုးနတဲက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 ဲသ့ၣ်နီၤ, ဘၣ်မၤဝဲဒၣ်ယါန့ၣ်နီၤ, တၢ်တနံၤအံၤန့ၣ် အဖံနီၤ လဲၤဖဲးခုးလဲၤဖဲးသံၣ်န့ၣ်, အဖံဒုးနီၤ ဂဲၤဆၢထၢၣ်ဖီအီၣ်မ့ၤဖီအီၣ်ထံဒုးဝံၤလံနီၤ, ဖီအီၣ်မ့ၤဖီအီၣ်ထံဝံၤတဘျီညါန့ၣ်ဝဲဒီး ပှၤတထံၣ်ညါန့ၣ်ဒုး အဝဲအီၣ်မ့ၤဝဲန့ၣ် အဝဲတကွၢ်နတဲလံၤကၠီၤကၢၣ်ဒိၣ်ဘၣ်, အဝဲတကွၢ်ဘၣ်, အဝဲဟးထီၣ်ဒီးဝဲလဲၤလၢနတဲလၢအခုးလၢအသံၣ်န့ၣ်, ကျီနီၣ်ကဲကဲတကဲကဲနီၤ ဘၣ်မၤဝဲဒၣ်ယါန့ၣ်နီၤ, ပှၤတၢ်လံၤခွါဒုးတမ့ၢ်လၢနတဲပှၤဖံးတၢ်မုာ်ပှၤမၤတၢ်မုာ်ဧဲနီၤ, အဖံန့ၣ်နီၤ ဘၣ်လုၢ်အီၣ်ဝဲဒၣ်နတဲအလံၤဂၤန့ၣ်ယါန့ၣ်, တုၤလၢမုၢ်ဘၣ်လါဘၣ်န့ၣ် မ့ၢ်ဟးက့ၤတုၤဒီးဝဲလၢအဒၢတဘျီညါန့ၣ်ဒုး နတဘၣ်လိၣ်တဲလၢၤဘၣ်နီၤ, မ့ၢ်ဟးက့ၤတုၤဝဲဒၣ်လၢအဒၢတဘျီညါန့ၣ်ဝဲန့ၣ်, ဆိကမိၣ်သးလၢအလံၤဒုးကဖီအီၣ်ဂုာ်အီၤမ့ၤဖိထံဖိဒုး ပှၤနီၤကစၢ်ဒုးဆိကမိၣ်ဝဲဒၣ်ယါန့ၣ်, ဟးက့ၤတုၤန့ၣ် ကွၢ်ဒၣ်ဒီးအလံၤတဂၤဒီးအိၣ်ညီဃးပြူနီၤ, တသီၣ်တသဲနီၤ, ပှၤတထံၣ်ညါန့ၣ် အဖံကွၢ်ဒီးသူၣ်လၢသးလၢ ဒီးသးလံၤတဂၤဒီးသးကမၤသးကအီၣ်ကလဲၣ် ပှၤတဂၤဒီး ဖံးတၢ်မၤတၢ်ဒုးတမုာ်ညီနီလိၣ်ဘၣ်ဃးဒီးနီၤ, အဖံဒုးနီၤ တတဲပိၢ်တဲအါဘၣ်. အဖံန့ၣ် ဂဲၤဆၢထၢၣ်ဒိထီၣ်မ့ၤဖီထီၣ်မ့ၤဖီထီၣ်ထံနီၤ ဟဲက့ၤတုၤ, ဖီထီၣ်မ့ၤဖီထီၣ်ထံဝဲန့ၣ် တ့အီၣ်တ့အီၣ်ဝံၤလၢာ်တဘျီညါဝဲဒီး အဝဲအီၣ်ဒၣ်မ့ၤန့ၣ်နီၤ ပှၤမ့မ့ၢ်လၢအလံၤဂၤဒုးအီၣ်ဘၣ်ဒီးနီၤ တတဲဘၣ်ဝဲန့ၣ် အီၣ်ဘၣ်ဒီးတတဲဘၣ်နီၤ ပှၤတထံၣ်ညါန့ၣ်ဝဲန့ၣ် ပှၤအဖံကွၢ်ကွၢ်ဒီး အဖံဒုးမၤတဘၣ်ဘၣ်. အဖံမၤတဘၣ်ဘၣ်တဘျီညါဒီး အဖံဒုးဘုးလီၤန့ၢ်ဝဲဒၣ်ဒီး မ့ၢ်ဒီးအဖံလဲၤပာ်န့ၢ်လၢအခီၣ်ထံးန့ၣ်နီၤ. မ့ၢ်သ့မ့ၢ်ဘၣ်ဒီးနီၤ ဘၣ်ဒီးဒုးအဖံဒုးနီၤ ကဘၣ်ဒုးဆွံထီၣ်လၢကီၢ်ပူၤဒၣ်နီၤ တၢ်န့ၣ်. ပှၤအဖံဒုးနီၤ အိၣ်ဒၣ်ဒဲဖဲန့ၣ်ဒုး ထီၣ်ဘးညီလၢ နတဲ 2 လါ 3 လါအံၤ အ့ဟ့နီၤ အဖံဒုးတၢ်ဘျဲးထီၣ်ဘၣ်လံနီၤ အဖံမုၣ်ကမဲန့ၣ် ပှၤကွၢ်တဂၤဒုးဘၣ်ဒီးဒုးသးကဘၣ်ဟးဒၣ်ဟုၣ်အနီၢ်တတီၤဖိတဲဝဲ, သးကဘၣ်လဲၤမံညီလၢတီၤလၢဒဲဒ်တဲဝဲ. ပှၤဝဲဒုး မ့ၢ်အိၣ်ဝဲဒၣ်ကဒုး မ့ၢ်အီၣ်ဘၣ်မ့ၤဘၣ်ဒုး ဘၣ်ဒီးဒုးကစၢ်ဒုးဖီဝဲကမၢဝဲတထံၣ်ယဲၢ်ဒုးနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢဖံမုၣ်ကမဲန့ၣ် ဖီထီၣ်မ့ၤဖီထီၣ်ထံနီၤ တ့အီၣ်တ့အီဒုးဝံၤလံ. တ့အီၣ်တ့အီဝံၤတဘျီညါန့ၣ်ဒီး အဝဲအီၣ်မ့ၤဝဲအီထံဒုးဝံၤ တုၤလၢ အီၣ်မ့ၤအီထံဝံၤတဘျီညါန့ၣ်နီၤ အဝဲဝံၤထီၣ်ဒၣ်ဒီးဘုဘ့ၣ်ဘုသးဒီးဃဲဖိဒီးကျါဖိယါနီၤ. ဝဲတဲဝဲဒၣ်တၢ်လံၤဧၢ, ခဲမဟါန့ၣ်ဒုး ဖံဒုးတဟးက့ၤဘၣ်, ဖံဒုးကလဲၤမံအီၤလၢခုးပူၤလၢသံၣ်ပူၤနီတသီဖိခံသီဖိတဲဝဲ, ပှၤအလံၤဒုးနီၤ တၢ်တဲဆၢအီၤဘၣ် အဖံန့ၣ် တဲထီၣ်ဒီး နအိၣ်လၢဒၢးဒုးတဲဝဲ နကစၢ်ဖီမ့ၢ်မုာ်ဖီလီၤတဲဝဲ နဖီမ့ၢ်မုာ်နဘီလၢနဘၣ်အီၣ်နီၤ, အဖံဒုးဃိးအီၣ်ဒီးပလဲၤနီၤ, အဖံန့ၣ် ဝဲလဲၤလဲၤနီၤ, အဝဲလဲၤတုၤလၢအဒဲန့ၣ်နီၤ, လဲၤတုၤဒၣ်လၢအဒဲတဘျီညါန့ၣ်ဝဲန့ၣ် လဲၤတုၤဒၣ်လၢနတဲအဃုာ်တဘျီညါန့ၣ်နီၤ, စးထီၣ်ကျီဝဲဒၣ်နီၢ်ဖိမံၤဖိန့ၣ်နီၤ, ကျီဝဲဒၣ်နီၢ်ဖိမံၤဖိဖဲန့ၣ် တနံၤဘၣ်တနံၤနီၤ, တနံၤဘၣ်တနံၤ, ဝဲအိၣ်ဝဲဒၣ်လၢနတဲအဃုာ်န့ၣ်ဒုး ထီၣ်ဘးညီလၢဒီဒီနွံယဲၢ်, ထီၣ်ဘးလၢဒီဒီနွံဒီးကစၢ်ဆိကမိၣ်ထီၣ်ဝဲအံၤဟ့ၣ်ဒီး, မ့ၢ်သးလံၤတၢ်ဒုး မ့ၢ်ကစၢ်ဒုးဖီအီၣ်မ့ၤဖီအီထံယၤ, မ့ၢ်ဝဲအီၣ်ဘၣ်မ့ၤအီၣ်ဘၣ်ထံယၤတၢ်နီၤ, ကစၢ်ဒုးဆိကမိၣ်ထီၣ်ဝဲဒၣ် ပှၤတထံၣ်ညါဘၣ်န့ၣ် တုၤလၢဝဲကျီနီၣ်ကျီမံၤဝံၤတဘျီညါန့ၣ်ဝဲဒုး ဝဲဟးက့ၤဝဲဒၣ်လီၤ. အဝဲဟးက့ၤ ဟးက့ၤ ဟးက့ၤဒီး အဝဲဟးက့ၤတုၤလၢအဒဲန့ၣ်နီၤ, တုၤလၢဝဲဟးက့ၤတုၤလၢအဒဲတဘျီညါန့ၣ် ဝဲကွၢ်လီၤဝဲဒၣ်အလံၤတၢ်န့ၣ်နီၤ, ပှၤတဂၤဒုးတဟူးတဝးလၢၤမးနီၤ, ပှၤဟဲက့ၤကွၢ်ဒ်လီၤမုၢ်လီၤဃဲၤဒီး အိၣ်တ့ၢ်က့ၤညီဃံတဘ့ၣ်ဒီးနီၤ, အဖံကနၣ်ဝဲတၢ်ဒုးတလိၤညါလၢၤဘၣ်နီၤ, ပှၤတထံၣ်ညါန့ၣ် အဖံန့ၣ် ကရီဖီထီၣ်ဝဲဒၣ်လၢမ့ၤဖိထံဖိန့ၣ်နီၤ, ဖီထီၣ်ဝဲဒၣ်မ့ၤဖိထံဖိတ့အီၣ်တ့အီဝံၤတဘျီညါဝဲန့ၣ်နီၤ, ခွဲးလီၤဝဲဒၣ်လၢမ့ၤန့ၣ် ဒုးအီၣ်ဒၣ်နတဲလံာ်ကၠီၤကၢၣ်ဒိၣ်န့ၣ်, ဒုးအီၣ်ဒၣ်ဖဲန့ၣ် တကၠိဖိနီၤ, တၢ်သးကဲထီၣ်ညီတစဲးဖိနီၤ, တုၤလၢတၢ်သးကဲထီၣ်တစဲးဖိန့ၣ် တၢ်အိၣ်ဒီးဖဲန့ၣ်ဒုးဃိကဒိနီၤ, ပှၤနီၤ အဖံနီၤ မၤတသ့မၤတဘၣ်တၢ်ဒုးပှၤ, တၢ်ဟဲဝံသးတၢ်ဟဲကၠီၤတခိၣ်ဒုးဖးအၢညါနီၤ, အဖံဒုးမၤဝဲဒၣ်ယါန့ၣ်, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲလဲၤထီၣ်ဒီးလၢအဃုာ်ဒီးလံ, ဖဲလၢဝဲလဲၤထီၣ်လၢအဃုာ်ဆၢကတီၢ်န့ၣ်နီၤ ပှၤတထံၣ်ညါန့ၣ်ဝဲန့ၣ်, ဒ်သိးလၢတဲဖုသးပှၢ်န့ၣ် အိၣ်ဒီးတဂၤယဲနီၤ, ဖုသးပှၢ်န့ၣ်ဒုးမ့ၢ်အိၣ်အခီၣ်ထံးအခီၣ်ဘိဖဲလဲၣ်ဖဲလီၢ်န့ၣ်ဒီး ပှၤတတဲဝဲဒၣ်လၢအဂ့ၢ်အကျိၤယဲဘၣ်နီၤ, အဝဲလဲၤတိၢ်လိာ်သးလၢဖုသးပှၢ်တၢ်န့ၣ်နီၤ, ဖုသးပှၢ်န့ၣ်တၢ်ကး, ဒီးတမ့ၢ်ဘၣ်အံၤနီၤ တဲဝဲဖံဧၢ, ဒီးနအိၣ်ဘၣ်ဃးလၢတၢ်လီၢ်တၢ်ကျဲတလိၣ်ဒီး နအိၣ်ဒီးနၤတဂၤလၢ်တဲဝဲ, ဒီးမ့ၢ်ဘၣ်ဃးလၢတၢ်လီၢ်တၢ်ကျဲတလိၣ်ဒီး တဲဝဲသးအိၣ်ဒီး သးအိၣ်မးတဂၤလီၤမး တဲဝဲ သးအိၣ်ဒံးဒီးသးလံၤတဂၤဒံးတဲဝဲ, ဒီးနဖံးတၢ်မၤတၢ်ဒီးတဂၤလၢ် တဲဝဲနလံၤတဂၤမး တဖံးစၢၤတမၤစၢၤနတၢ်နီတမံၤအီၤ မ့ၢ်ဘၣ်ဃးလၢသးလံၤတဂၤဒီး ပှၤတဲဝဲ, နတဘၣ်လိၣ်မၢဘၣ် ပှၤတဂၤန့ၣ်ဒုးအိၣ်လၢနတဲဖးကွၢ်ထံန့ၣ်, အိၣ်ဝဲဒၣ်လၢနတဲဖးကွၢ်ထံန့ၣ်နီၤ, အိၣ်ဝဲဒၣ်နတဲဃးအုနီၤ, ဃိတမုာ်ဂဲၤတမုာ်နီၤ အိၣ်ဒၣ်ကန့ၣ်တဲဝဲ, ပှၤတထံၣ်ညါတဝဲန့ၣ်ဒီး, ဒ်သိးလၢဖုသးပှၢ်တဂၤန့ၣ် အတၢ်တဲအီၤ, ဒီးတဲဝဲတမ့ၢ်ဘၣ်ဟ့ၣ်နၤဖံ, နလံၤခွါတဂၤဒုး ပှၤနအဲၣ်ဒိးလၢအခုၣ်ထီၣ်အစးထီၣ်ယၤတဲဝဲ, ဒီးတဲဝဲမ့ၢ် အဲၣ်ဒိးဝဲယၤတဲဝဲ ဒ်သိးလၢကခုထီၣ်ကစးထီၣ်ဂီၤဒီး, ပှၤမၢသးအဲၣ်ဒိး, ပှၤမၢသးအဲၣ်ဒိးဝဲဒၣ်ကိးဂၤဒီးတဲဝဲ, ပှၤတဲဝဲ နမ့ၢ်အဲၣ်ဒိးလၢအခုထီၣ်စးထီၣ်ကန့ၣ် နတလိၣ်ဘၣ်တဲဝဲ သးကဟ့ၣ်ကူၣ်နၤတထံၣ်, ဒီးတဲဝဲနကဟ့ၣ်ကူၣ်ယၤဒီးကလဲၣ်နၤတဲဝဲဖု အလၤတဲဝဲတလိၣ်ဘၣ် သးဟ့ၣ်ကူၣ်နၤဒုးဘၣ်လီၤတဲဝဲ, ဒီးဖုတဲဝဲမ့ၢ်တမံၤမ့ၢ်တမံၤ နဟ့ၣ်ကူၣ်ယၤကလဲၣ်နၤတဲဝဲ, အံၤနီၤ, ဒ်သိးလၢနအိၣ်တီအိၣ်ဒဲန့ၣ်ဒီး နမၤအီၣ်ပာ်ဒီးမိၢ်ဂ့ၤသူမိၢ်ဂ့ၤသၣ်ယၤတနံၣ်, ဒ်သိးလၢတနံၣ်ဂီၢ်တနံၣ်ဂီၢ်န့ၣ်, ဒီးဘၣ်ဃးလၢ တနံၣ်ဂီၢ်တနံၣ်ဂီၢ်နီၤ ယသူအမၤဒီးမိၢ်ဂ့ၤသၣ်နီတက့ၢ်ဖိယမးတဲဝဲ, ယသူဒီးတဲဝဲဒီးယမၤဃ့ပာ်ဒုးအိၣ်မး ကဲလံတဲဝဲ, နမၤဃ့ပာ်မ့ၢ်အိၣ်န့ၣ် ဒီးနက့ၤတုၤဝဲန့ၣ် ပှၤနဝဲၤထီၣ်ဝဲဖဲန့ၣ်နီၤ ခံဝဲၤအသၢဝဲၤန့ၣ်နီၤ, အဝဲနၢဝဲဒၣ်မ့ၢ်တပ့ၢ်ဘၣ်ဒီး အဝဲကစံလီၤတဲဝဲ, ဒီးနတၢ်ဒုးမ့ၢ်ကလိၤညါတဲဝဲဖု, အလၤအလိၤညါဝဲန့ၣ်ဒီးခုထီၣ်ဘၣ်ချ့တဲဝဲ, ကဲဂ့ၤလံတဲဝဲ နဟ့ၣ်ကူၣ်နဟ့ၣ်ဖးယၤကဒီးပှၤတဲဝဲတၢ်ဘျၢတဆံးဘၣ်, ခါကန့ၣ်ဒုးတဲဝဲသးကက့ၤထီၣ်လီၤနီၤ, ဖံသးပှၢ်န့ၣ် ဒီးအဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲလၢအဒဲန့ၣ်နီၤ, တုၤလၢဝဲဟးက့ၤတုၤလၢအဒဲတဘျီညါနီၤ အဝဲကွၢ်ဝဲဒီး အလံၤတဂၤဒုးအိၣ်ဒီးဖဲန့ၣ်ဒုးဃိကဒီးနၤ ပှၤတထံၣ်ညါန့ၣ်ဒုး အဝဲနီၣ်ထီၣ်ဘၣ်လၢဖုသးပှၢ်န့ၣ် တၢ်တဲပျးအီၤနီၤ, ဝဲနီၣ်ထီၣ်ဘၣ်လၢဖုသးပှၢ်န့ၣ် အတၢ်တဲပျးအီၤတဘျီညါဝဲန့ၣ်နီၤ တထံၣ်ညါန့ၣ်ဒုး ဒ်သိးလၢဖံသးပှၢ်န့ၣ် အဝဲကုၢ်လီၤဝဲဒၣ်မ့ၣ်အူလံနီၤ, ဝဲကုၢ်လီၤဝဲဒၣ်မ့ၣ်အူတဘျီ ဝဲမၤကဲၤလီၤဝဲဒၣ်မ့ၣ်အူန့ၣ် ဝဲဆီထီၣ်ဝဲဒၣ်ဒီးနတဲဒီးကပီၤမီလီတဖျၢၣ်နီၤ, ဝဲဆီထီၣ်ဝဲဒၣ်ဒီးကပီၤမီလီတဖျၢၣ်န့ၣ် ဝဲဝဲၤဝဲဒီးမိၢ်သၣ်လံနီၤ, ဝဲၤတဝဲ ဝဲၤတဝဲ ပှၤဖဲန့ၣ်တစ့ၢ်ဖိန့ၣ်နီၤ, ဒ်သိးလၢနတဲကၠီၤကၢၣ်ဒိၣ်တၢ်ဒီးဝဲတူၢ်ဝဲဒၣ်န့ၣ်နီၤ ပှၤ တူၢ်တၢ်ဒုးတူၢ်တၢ်ဖးန့ၢ်ယၤပှၤဒၣ်န့ၣ်, ပှၤတထံၣ်ညါန့ၣ်အ့ဟ့ဒၣ်, အဖံကွၢ်ဝဲအၢဒီးပှၤတဂၤဒုးတဟူးဒၣ်ဒီး ပှၤအဝဲစးထီၣ်ဝဲၤလီၤနီၤ, အဝဲဝဲၤဝဲၤဒီး ဝဲဝဲၤဒီးဝဲဒၣ်ဖဲန့ၣ်ဒုးခံဝဲၤသၢဝဲၤနီၤ, ပှၤနီၤ, ကၠီၤကၢၣ်ဒိၣ်န့ၣ် ဝဲတဲထီၣ်ညီတၢ်ယံၤ ဒီးဖံဧၢ တတဲဝဲနမၤတၢ်မတၤဒုလဲၣ်, နၤရၤဒီးမံနီၤအိၣ်ဘှံးအိၣ်သါညီတချုး ပှၤကၠီၤကၢၣ်ဒိၣ်န့ၣ် ပဟူးထီၣ်ဝဲဒၣ်လၢအလီၢ်မံနီၤ, ပဟူးထီၣ်ဝဲဒၣ်ဖဲအလီၢ်န့ၣ် ပခုၣ်ညီဘျၢနီၤ ပှၤတထံၣ်ညါန့ၣ် ဝဲဟးက့ၤမံနီၤဒီးလၢ တဲသၣ်လၢ်ပူၤန့ၣ် အိၣ်ဒီးဖဲန့ၣ်ဒုးဃိကဒီးနၤ, ဖံကွၢ်ဝဲဒၣ်ဒီးကျိးပျုၤလဲၣ် နဝဲဝဲဒၣ်ပှၤစံၣ်အိၣ် ပှၤစံၣ်ထီၣ်အိၣ်ဒီးဖဲတၢ်ဖီခိၣ်န့ၣ် အိၣ်ဒီးဃိကဒီးနီၤ အဖံဒုးတထံၣ်ညါဒုးတဝဲလၢၤဘၣ်နီၤ, အဝဲဟးက့ၤကွၢ်လီၤဝဲဒၣ်လံာ်မဲာ်န့ၣ် ဒီးတဲဝဲတမ့ၢ်ဘၣ်အံၤ နတၢ်လံၤတဲဝဲ ဒီးနၤရၤဒီးနကဘၣ်ခုဖံးခုမၤဝဲယဲ, ဖံဒုးနီၤ ဖံတဲနၤလံ, ဖံဒုးတအိၣ်ဒီးနၤဒုးလီၤကၠိဘၣ်တဲဝဲ, ဒီးတၢ်ဖံးတၢ်မၤဒီးနကဘၣ်ဖံးလိထီၣ်မၤလိထီၣ်ဝဲယဲ, ခဲကိးဒုးနတချုးမိၢ် နတချုးပၢ်ဘၣ်တဲဝဲ နမ့ၢ်မၤယၤဒုးနီၤ ပှၤဖံန့ၣ် ကလၤတဲတနံၤဘၣ်တနံၤနီၤ တနံၤဘၣ်တနံၤ, ပှၤနီၤ တၢ်ခံနံၣ်တၢ်သၢနံၣ်တီပူၤဝဲ တၢ်ကၠီၤကၢၣ်ဒိၣ်ဒီးကနၣ်ဝဲဒၣ်ဒီးပှၤအံၤ ကနၣ်ဝဲဒၣ်တကဲတကီလၢၤဘၣ်အံၤ ဝဲဆိကမိၣ်ဆိကမိၣ်ထီၣ်ဝဲဒၣ် ဒီးတၢ်ဒုးမ့ၢ်ဒီးယဲနီၤ, တၢ်ယဖံဒုးခဲကိးဒုးနီၤ သးမ့ၢ်ပှၢ်ဒုးနီၤ အဝဲဒုး ပှၤတၢ်ဒုးတမ့ၢ်လၢမၤအီၣ်ဂ့ၤတၢ်ဒုးကဲအါလၢၤဘၣ်, ခါကန့ၣ်ဒုးတဲဝဲ သးကဘၣ်ဆိကမိၣ်က့ၤတၢ်လၢအထီတဲဝဲ, သးကဘၣ်ဆီတလဲက့ၤသးတၢ်အိၣ်မူလီၤနီၤ, သးမ့ၢ်တဆီတလဲက့ၤသးတၢ်အိၣ်မူဘၣ်ဒီးနီၤ အဝဲဒုးနီၤ တပ့ၢ်ဘၣ်နီၤ ပှၤတထံၣ်ညါဝဲန့ၣ်နီၤ ကၠီၤကၢၣ်ဒိၣ်ပဟူးထီၣ်ဝဲဒၣ်ဖဲန့ၣ်နီၤ ပှၤနီၤ, ဝဲန့ၣ်ဒုးဘၣ်လိၣ်တဲလၢၤဘၣ် ဟူးထီၣ်ဝဲဒၣ်ဖဲန့ၣ်ဒုးပြိနီၤ, ဟူးထီၣ်ဝဲဒၣ်ဖဲန့ၣ်နီၤ အိၣ်ဒၣ်ဃိဒိၣ်ဃဲ, အဝဲကနၣ်ထံကနၣ်ထံပှၤတၢ်ဒုး, တၢ်ဒုးဘၣ်ဆိကမိၣ်ထံတၢ်နီတဖျၢၣ်ဒံးဧါဒီး, ဝဲဆ့ၣ်နီၤဆိကမိၣ်တၢ်တဖျၢၣ်ဖိဒီး အဝဲက့ၤမံနီၤနီၤ, အဖံန့ၣ် တၢ်တဲအီၤ အံၤတၢ်လံၤဧၢ ဖံဒုးနီၤ ပှၤတဲဝဲဖံဒုးဘၣ်ဒီးဒုး ကလဲၤလီၤညီလၢဒူပူၤတဝီပူၤနီတဖျၢၣ်ဖိတဲဝဲ, ဖံဒုးကလဲၤလီၤပှ့ၤညီလၢဘၣ်ဃးလၢမိၢ်ဂ့ၤအံသၣ်နီတစဲးဖိတမှဲးဖိ, ပှၤတထံၣ်ညါန့ၣ် ဝဲတဲဆၢဖံဘၣ် အဖံန့ၣ် ပဟူးထီၣ်ဝဲဒၣ်ဒီးပလဲၤလီၤဝဲဒၣ်လၢဒူပူၤတဝီပူၤန့ၣ်, ဖဲလၢဝဲလဲၤလီၤဝဲဒၣ်လၢဒူပူၤတဝီပူၤန့ၣ် ပှၤဒူဖိပှၤတဝီဖိထံၣ်ဒီးန့ၣ် ဒီးဖံတဲဝဲ, နအိၣ်တဝီဖဲလဲၣ်နၤနၤရၤ, တထံၣ်ဘၣ်ညီနမဲာ်နနၢ်နီတဘျီဒီး ဖံဝဲဒၣ်နီၤ ဖံအိၣ်လၢဘၣ်ဃးလၢပှၢ်ခိၣ်လၢပှၢ်ပူၤန့ၣ်ဒီး ဖံဒုးဟဲလီၤတုၤခံလါသၢလါမးတဘျီလီၤနီၤ, ဖံဒုးဟဲလီၤဃုအီၣ်လၢဘၣ်ဃးလၢ နတဲအံသၣ်ဆိကမိၣ်မိၢ်ဂ့ၤမးတဲဝဲ, ပှၤတထံၣ်ညါန့ၣ်နီၤ ဒ်သိးလၢကၠီၤကၢၣ်ဒိၣ်အဖံန့ၣ်, ကၠီၤကၢၣ်ဒိၣ်အဖံန့ၣ် ဝဲပှ့ၤအီၣ်ဝဲဒၣ်လၢနတဲမိၢ်ဂ့ၤအံသၣ်န့ၣ်နီၤ, ပှ့ၤအီၣ်ဝဲဒၣ်ဝံၤလၢာ်တဘျီညါနီၤ ပှၤဝဲဟးက့ၤညီလၢကျဲတကုာ်အံၤနီၤ, အဝဲဟးက့ၤညီလၢကျဲတကုာ်အီၤန့ၣ် ဒ်သိးလၢဖါတံၢ်န့ၣ်အိၣ်ဒီးတဂၤယဲ, ဖါတံၢ်န့ၣ်အိၣ်ဒီးတဂၤယဲ, အိၣ်ဒီးဝဲဒၣ်ဒီးအဆွံၣ်ဖိန့ၣ်တဒုနီၤ, အိၣ်ဒီးဝဲဒၣ်ဒီးအဆွံၣ်ဖိန့ၣ်တဒုန့ၣ် ပှၤတထံၣ်ညါန့ၣ်ဝဲန့ၣ် ပှၤဆွံၣ်ဖိတဒုန့ၣ် မ့မ့ၢ်တၢ်မံၤမံၤဒီးအဆွံၣ်ဖိတဒုဒီးတၢ်ဟးဂီၤဧါဒီးနီၤ, အဆွံၣ်ဟးဂီၤတဒုန့ၣ် ပှၤတထံၣ်ညါဝဲန့ၣ် ပှၤကဒုးဘုၣ်ပှၤညီဖဲဒူပူၤတဝီပူၤဒီး ပှၤဘုၣ်အတၢ်ဒုးတဘူၣ်ဘၣ်, ပှၤဘုၣ်အတၢ်တဘူၣ်ဘၣ်တဘျီညါန့ၣ် ဝဲထံၣ်ဝဲဒၣ်လၢ နတဲဖံမုၣ်ကမဲန့ၣ် ဟးက့ၤဝဲဒၣ်ဒီးကၠီၤကၢၣ်ဒိၣ်အဖံန့ၣ်, ဝဲထံၣ်ဝဲဒၣ်လၢကၠီၤကၢၣ်ဒိၣ်အဖံဟဲက့ၤနီၤ အဝဲကိးဃီၤဒၣ်ဝ့ဖံ ဝ့ဖံ နဟဲဝဲလၢအံၤတထံၣ်မးနီၤ, ပှၤမ့မ့ၢ်ကၠီၤကၢၣ်ဒိၣ်အဖံပလဲၤဃီၤဝဲဒၣ်န့ၣ်နီၤ, လဲၤဃီၤလဲၤဃီၤဒီးလဲၤဃီၤတုၤလၢဖါတံၢ်ဂၤအိၣ်န့ၣ် ဒီးကွၢ်ထီၣ်ဝဲဒၣ်ဖါတံၢ်ဂၤမဲာ်န့ၣ်, ဒီးဘၣ်ဒီးယဲတၢ်မနုၤလဲၣ်နၤ ဖိဒိၣ်နကိးယၤ ပှၤတဲဝဲဖံဧၢ, ဒီးနအိၣ်ဟံၣ်နအိၣ်ဃီဖဲလဲၣ်နၤနၤဒီး ဘၣ်ထံၣ်ဘၣ်နၤနီတဘျီလဲၣ်နၤ, ဒီးဖံဝဲဒီးဖံအိၣ်မးလၢနတဲလၢပှၢ်ခိၣ်လၢပှၢ်ပူၤန့ၣ်မး, ဒီးဖံတဲဝဲယကဟ့ၣ်ဘုၣ်နၤတၢ်တမံၤ မ့ၢ်နဘုၣ်ကမုာ်ယၤ, ဒီးနကဟ့ၣ်ဘုၣ်ဒီးယၤမတၤဒုလဲၣ်နၤတဲဝဲ, အလၤယဆွံၣ်ဒုးအိၣ်တဒုနီၤ ယကစၢ်ဘုၣ်ဒုးတဂ့ၤဘၣ်, ယမ့ၢ်ဒုးဘုၣ်ပှၤညီဖဲဒူပူၤတဝီပူၤဒီးနီၤ ပှၤဒူဖိပှၤတဝီဖိဒီးဘုၣ်ဒီးဝဲဒၣ်ဒုးတဂ့ၤယဲဘၣ်, ဒ်သိးလၢနဲဒၣ်န့ၣ်ဒုးဘၣ်ဒီးဒုးနီၤ နမ့ၢ်ဘုၣ်ဒုးကဂ့ၤနၤ နဲဒၣ်နအိၣ်လၢပှၢ်ခိၣ်ပှၢ်ပူၤ တဘိဒီးပှၤဒူပှၤတဝီယဲဘၣ်တဲဝဲ, အၢဒီးနီၤ နမ့ၢ်ဒုးဘုၣ်ယၤဒီးဒုးဘုၣ်ယၤဒီး ထံၣ်ညါန့ၣ် ဖါတံၢ်ဂၤန့ၣ် ပကဲထီၣ်န့ၢ်အဒီးပျံၤဖဲဒုးကနၤနီၤ, ဖါတံၢ်ကဲထီၣ်န့ၢ်ဝံၤတဘျီညါဝဲန့ၣ် ဒ်သိးလၢ နတဲ ကၠီၤကၢၣ်ဒိၣ်အဖံန့ၣ်ဟီန့ၣ် အဝဲဟးက့ၤမူဒၣ်န့ၣ်, အဝဲဟးက့ၤမူဟးက့ၤမူပှၤ, အဝဲဟးက့ၤတုၤလၢ ဒီးနီၤ ပှၤတၢ် အ့ၣ်ညီပျံၤဖဲန့ၣ်နီၤ တကဲတကဲတကဲနီၤ တပှၢ်နီၤ, အဝဲဟးက့ၤတုၤညီလၢဒီးနီၤ ဝဲအ့ၣ်ညီပျံၤဒီးတဲာ်ထုးနၤနီၤ, တုၤလၢဝဲအ့ၣ်ပျံၤတဲာ်တဘျီညါဝဲ, ဝဲကိးဒၣ်လံာ်ကၠီၤကၢၣ်ဒိၣ်န့ၣ် ပှၤတဲဝဲလံာ်ကၠီၤကၢၣ်ဒိၣ်ဧၢ, ခါကန့ၣ်ဒုးဖံဒုးဟးက့ၤမူဒီးဆွံၣ်တဒု တဲဝဲဆွံၣ်တဒုဒီး ပှၤအ့ၣ်တဲာ်ပျံၤဒုးစံၣ်လံနီၤ, လၢကၠီၤကၢၣ်ဒိၣ်ကနၢ်ဟူထီၣ်ဖဲန့ၣ်တဘျီညါန့ၣ်နီၤ, ဝဲတလီၤလၢဃီလၢၤဘၣ်, ဝဲတၢ်ခွံလၢညါထံၣ်ဂီၤန့ၣ် လၢနတဲကီးလၢဒၣ်ဘူး, ဖံတဲဝဲ တၢ်စံၣ်ဖဲလဲၣ် တၢ်စံၣ်ဖဲလဲၣ်, ပှၤကၠီၤကၢၣ်ဒိၣ်ဒီးဖှံမး, အတၢ်ထီၣ်စံၣ်ဖဲလီၤတဲဝဲ, ပှၤထံၣ်ညါန့ၣ် ကၠီၤကၢၣ်ဒိၣ်လူၤလံနီၤ, လူၤလူၤနီၤ လူၤဒီးဝဲလူၤလူၤ ပှၤတထံၣ်ညါလူၤဝဲချုးအီၤဒီး အဝဲဆီၣ်ကဒံဆီၣ်ကဒါဝဲန့ၣ်, ဒီးတၢ်ဟးက့ၤပၠးဝဲဒၣ်ခံန့ၣ်, တုၤလၢတၢ်ဟးက့ၤပၠးခံတဘျီညါနီၤ ပှၤကၠီၤကၢၣ်ဒိၣ်န့ၣ် ဘုၣ်လီၤဘှါဒၣ်ဆၣ်ဖဲန့ၣ်ဒုးဃဲနီၤ, ကၠီၤကၢၣ်ဒိၣ်န့ၣ် ဘုၣ်လီၤဆွံဆါဝံၤတဘျီညါဝဲန့ၣ်, ဝဲတဲဒၣ်ဖံန့ၣ် ဖံဧၢ တၢ်ထံၣ်ညါဒီး တဲဝဲသးဘၣ်မၤခုသးဘၣ်မၤစးထီၣ် တဲဝဲသးဘၣ်မၤခုသးဘၣ်မၤစးထီၣ်သးသးလီၤတဲဝဲ, သးမ့ၢ်အိၣ်ကၢ်ဒ်ယံာ်ထီၣ်ယံာ်ထီၣ်ဒုးတပ့ၢ်လၢၤဘၣ်, ဒီးဖံတဲအီၤဒီးနပိာ်သ့ၣ်ညါလီၤနသးခါလၢတဲဝဲ, ဒီးဖံတဲဝဲ ပှၤတၢ်လၢအပူၤကွံာ်ဒုးတဲဝဲ သးအိၣ်မူတမံၤမးတဲဝဲ, ခါကန့ၣ်ဒုးတဲဝဲ သးအိၣ်မူက့ၤလၢအဂ့ၤလံတဲဝဲ သးအိၣ်မူက့ၤလၢ ကဘၣ်ဃုအီၣ်ကလဲၣ် ကဘၣ်ဖံးအီၣ်ကလဲၣ် ကဘၣ်မၤအီၣ်ကလဲၣ်ဒီး သးအိၣ်မူက့ၤစတဲယၤန့ၣ်လီၤမးတဲဝဲ, ဒီးနီၤ တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် လဲၤလုၢ်ဝဲထံလၢ နတဲထံကျိပူၤန့ၣ်, လဲၤလုၢ်ဝဲထံလၢထံကျိပူၤဒီး ပထိးလီၤဝဲဒၣ်လိၤ ပှၤလုၢ်ဝဲဒၣ်ဖဲန့ၣ် လုၢ်ဝံၤတဘျီညါနီၤ ကၠီၤကၢၣ်ဒိၣ်ဒီး ပှၤညၣ်ဝါကျိဝဲနီၤ, ဟးက့ၤထီၣ်လံနီၤ ဟးက့ၤထီၣ်ဝဲဒီးနီၤ, ဖီအီၣ်ဝဲဒၣ်လၢ တဲအဖံန့ၣ် မ့ၤဖိထံဖိန့ၣ်နီၤ, ဖီအီၣ်ဝဲဒၣ်အဖံမ့ၤဖိထံဖိဝံၤတဘျီညါဒီး ကဲဖံ, အီၣ်မ့ၤတခီတဲဝဲ အီၣ်တကိးမ့ၤဝဲဒၣ်နတဲဒီဖံလံၤခံဂၤန့ၣ် ကၠီၤကၢၣ်ဒိၣ်န့ၣ် အီၣ်မ့ၤဝံၤတဘျီညါန့ၣ်ဒီး အဝဲဘုၣ်လီၤဝဲဒၣ်ဆွံန့ၣ်နီၤ, ဘုၣ်လီၤဝဲဒၣ်ဆွံဝံၤတဘျီညါန့ၣ်နီၤ ပှၤတဲဝဲဒၣ်ဖံန့ၣ်, ဖံဧၢ တဲဝဲ လၢဂီၤဒီး သးကဟးလိာ်ကွဲဒီးသးဆွံနီတဖျၢၣ်ဖိဝဲနီၤ တဲဝဲ, သးကဟးလိထီၣ်ဂ့ၤသးဆွံဒဲး တဲဝဲ, သးဆွံတဒုဘၣ်ဒီးသးမ့ၢ်ဟးလိထီၣ်ဂ့ၤဒီး အတၢ်ဒုးကကျၢၤနၤ တဲဝဲ, သးမ့ၢ်မၤလိလၢနီၢ်ဆံးခါယၤ, အဃိဒီးအဖံတဲအီၤဒီး နမ့ၢ်ဟးဂီၤဒီးဟးဂီၤယၤနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ, ကၠီၤကၢၣ်ဒိၣ်န့ၣ် ဖီအီၣ်မ့ၤဖီအီထံဝံၤအီၣ်မ့ၤတဝံၤလံ, အီၣ်မ့ၤဝံၤတဘျီညါန့ၣ်နီၤ အဝဲတဲဒၣ်ဖံန့ၣ် ဖံဧၢ, ခါကန့ၣ်ဒုးတဲဝဲ ပှၤနီၤ သးကဘၣ်လဲၤ ဟးဂူာ်ညီလၢသးထွံၣ်နီတဖျၢၣ်ဖိဧါဒီး, ဒီးဖံတဲအီၤဒီး နမ့ၢ်လဲၤဒီးလဲၤယၤလံ ကၠီၤကၢၣ်ဒိၣ်တဲဝဲ, ဒီးနီၤ တထံၣ်ညါန့ၣ် အဝဲဝံၤဝဲဒၣ်ဒီးခံကွၢ်ထၢတဖျၢၣ်, အဝဲအိးထီၣ်ဝဲဒၣ်ဒီးဆွံန့ၣ်နီၤ အဝဲလဲၤဒၣ်လၢ တဲဒ်သိးလၢပှၢ်ပူၤနီၤ တယံာ်ဒီးနတဲ ဒၣ်တီၤဒၣ်ဒဲယဲၢ်ဘၣ်နီၤ ဘူးလိာ်သးယဲၢ်လီၤနီၤ, ပှၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်ဒီးနီၤ ပှၤနီၤ အဆွံတဒုဒီးတၢ်ကျၢၤအံၤမး, တၢ်ဟးမၤန့ၢ်အီၤနတဲလံာ်ဖိဃဲဖိဒီးနီၤ, န့ၢ်ဝဲဒၣ်ဖဲန့ၣ်ဒုးခံဒုသၢဒုယဲၢ်နီၤ, ပှၤ ကၠီၤကၢၣ်ဒိၣ်ဆိကမိၣ်ဝဲဒၣ် တၢ်တဟါညါန့ၣ်ဒီး အီၣ်ဘၣ်မ့ၢ်ကသူတပစၢ်လံမ့ၢ်နီၤ, န့ၢ်ဝဲဒၣ်ခံဒုသၢဒုတဘျီညါန့ၣ် အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဒၢး, ဟးက့ၤတုၤလၢအဒဲန့ၣ်နီၤ ပှၤတထံၣ်ညါန့ၣ် ကၠီၤကၢၣ်ဒိၣ်နီၤ ပှၤနီၤ ဖီတ့ၢ်အီၣ်ဂ့ၤအဖံတၢ်အီၣ်တၢ်အီနီၤ ပှၤအဖံဒုးအီၣ်ဝံၤမး, အ့ၣ်ဟ့တဲဝဲတၢ်လံ, တၢ်တဘျီညါန့ၣ် နဃုအီၣ်နဃးအီၣ်တၢ်ဒုးဘၣ်ဂ့ၤလဲၣ်နၤတဲဝဲ, အလၢ်ဖံဧၢ ဒီးပတဲနၤလံ, တၢ်တဘျီညါန့ၣ်နီၤ ယတအိၣ်မူဒ်သိးလၢအပူၤကွံာ်လၢကၢၢ်သံကျူသံလၢၤဘၣ်တဲဝဲ, ယကအိၣ်မူက့ၤလၢနီၤ ယကဘၣ်ဖံးအီၣ်မၤအီၣ်ကလဲၣ်နီၤ, ယကမ့ၢ်ပှၤကညီတဂၤလၢခုဖံးခုမၤလီၤတဲဝဲတဘျီညါ, အဃိဒီးနမ့ၢ်အိၣ်မူယၤဒုးကဲဝဲတၢ်လံ တထံၣ်ညါန့ၣ် ဖံအီၣ်ဝံၤတဘျီညါန့ၣ် ဝဲတဲတကိးဒၣ်နတဲဒီးဖံလံၤခံဂၤ မၤတၢ်ယၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤဒီး ဝဲတဲဒီးဝဲဒၣ်ဖံဂၤလံနီၤ, ဝဲတဲဒီးဝဲဒၣ်ဖံန့ၣ် ဖံဧၢ တဲဝဲသးကလဲၤတဖျၢၣ်န့ၣ်နီၤ တဲဝဲ, ဒီးဖံတဲအီၤဒီးနမ့ၢ်လဲၤဒီးလဲၤယၤနီၤ, တထံၣ်ညါန့ၣ် ဝဲဟူးထီၣ်ဒီးဝဲဒၣ်န့ၣ် ဝဲအိးထီၣ်ဒီးဆွံဒီးဝဲလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤနီၤ ဝဲလဲၤဒုးယံာ်ထီၣ်ဒီးညီတစဲးဖိနီၤ, အဝဲလဲၤလဲၤတၢ်န့ၣ်တုၤညီလၢ နတဲယံာ်ထီၣ်ဒီးပှၢ်ယဲနီၤ, လဲၤတုၤဝဲပှၢ်ပူၤ တစ့ၢ်ဖိနီၤ အဆွံတဒုဒီးတၢ်မီၤလီၤလံနီၤ, အ့ၣ်ဟ့ဒီးတဲဝဲသးဆွံတဒုဒီးအတၢ်မီၤဒီးမတၤဒုလဲၣ်နၤ, အတၢ်မီၤတၢ်ဒုးသီညါခိခိခိနီၤ ပှၤကၠီၤကၢၣ်ဒိၣ်ဒုနီၤ ဟူးထီၣ်ဒီးလဲၤကွၢ်တၢ်လံ, လဲၤကွၢ်လဲၤကွၢ်အဆွံတဒုတၢ်မီၤဒီးတၢ်လၢနတဲတၢ်ပူၤန့ၣ်, အတၢ်မီၤတၢ်လၢတၢ်ပူၤန့ၣ်နီၤ ကၠီၤကၢၣ်ဒိၣ်ဒုကွၢ်လီၤဒၣ်အ့ၣ်ဟ့ဒီးတၢ်ဒုး, မ့ၢ်အမီၤဒီးမတၤဒုမံၤလဲၣ် တဲဝဲသးတယာ်ဒုးဘၣ်ဘၣ်လဲၣ်နၤ, ပှၤဆွံန့ၣ်နီၤ မီၤတဝါ မီၤတဝါ ပှၤနီၤ ကၠီၤကၢၣ်ဒိၣ်ဒုခူၣ်တခူၣ် ခူၣ်တခူၣ်, ခူၣ်ဒၣ်ဖဲန့ၣ် တစ့ၢ်ဖိဒီးမုၢ်ဘၣ်နီၤ, တုၤလၢမုၢ်ဘၣ်လါဘၣ်တဘျီညါတဝီန့ၣ် ပှၤနီၤ, အဝဲအိးထီၣ်က့ၤအဆွံလံ ကဲဆွံ, ဆွံဖိ တဲဝဲဟးက့ၤတခီတဲဝဲ, ပှၤမုၢ်ဘၣ်လါဘၣ်လံ, တမ့ၢ်လၢပခူၣ်န့ၢ်လၢၤဘၣ်နီၤ, အဝဲဟးက့ၤဟးက့ၤဒီးတုၤလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်, အဖံကဒီးဖဲလဲၣ်နၤလံ ကၠီၤကၢၣ်ဒိၣ်, နတန့ၢ်အီၣ်တၢ်နီတမံၤအီၤတဲဝဲ, ဒီးဖံတဲဝဲ တၢ်တနံၤညါဒီးသးလဲၤဃုအီၣ်ဒီးသးတန့ၢ်အီၣ်တၢ်နီတမံၤဘၣ်ဒီးတဲဝဲ, ပှၤတဲဝဲသးဆွံတဒုဒီးတၢ်ဝဲမၤဝဲဒၣ်ဒီးတၢ်ပူၤတဆူဒီးမုၢ်ဘၣ်လါဘၣ်လိၤဖဲန့ၣ် တဲဝဲ, ဒီးသးတန့ၢ်အီၣ်တၢ်နီတမံၤ, အဖံတဲအီၤဒီးတဘၣ်တၢ်နီတမံၤဘၣ်, ကဲဖံ ခဲမုၢ်ဆ့ၣ်ဒီးနီၤ, မ့တမံၤမ့တမံၤဒီးနီၤ မ့ၢ်ဘၣ်ဃးလၢ တၢ်ပူတဆိန့ၣ်ဒုးနီၤ, သးဆွံဒုးကလဲၤဝၤဝဲဒၣ်ဒီးဒုးသးတကျၢၤဘၣ်. သးဆွံမ့ၢ်လဲၤဝၤဒီးသးကမၤတုၤလၢအန့ၢ်ဒံးတဲဝဲ, မ့ၢ်လၢအကိာ်ပူၤန့ၣ် အိၣ်ဒီးမတၤဒုးလဲၤဟီဒုးနီၤ ဖံဧၢနီၤ ယတသ့ၣ်ညါယဘၣ်. အၢဒီးတၢ်လံၤ မ့တမံၤမ့တမံၤဒီး နလဲၤခိၣ်ဒီးဝဲခဲမုၢ်ဆ့ၣ်ထီၣ်တဝီဒီးနီၤ, မုၢ်ဆ့ၣ်ထီၣ်ဒီးတဝီန့ၣ်နီၤ ဝဲအိၣ်ဒီးအဆွံဒီးဝဲလဲၤဒီးလံနီၤ. အဆွံန့ၣ် ဝဲလဲၤလဲၤဒီးဝဲလဲၤတုၤလၢ တဲတၢ်ပူၤ, အဝဲလဲၤတုၤဒီးဖဲတၢ်ပူၤတဆိန့ၣ်နီၤ အဝဲမၤဒီးဖဲန့ၣ်နီၤ. အ့ဟ့ၣ်နီၤ ကၠီၤကၢၣ်ဒိၣ်ဒုးနီၤ တထံၣ်ညါန့ၣ်ဒုး အဝဲတလဲၤလၢအဂုၤအဂၤလၢၤဘၣ်နီၤ အဝဲမၤဝဲဒၣ်လၢတၢ်ပူၤတဆိန့ၣ်, အဝဲခူၣ်ခူၣ်ခူၣ်ဝဲဒၣ်ဖဲန့ၣ်ဒုးတစ့ၢ်ဖိယဲနီၤ. ဝဲခူၣ်ဒၣ်တစ့ၢ်ဖိန့ၣ် ဝဲကွၢ်ဒၣ်လၢတၢ်ပူၤဒီး အိၣ်ဒီးလၢတဲဖုသးပှၢ်န့ၣ်တဂၤနီၤ. ပှၢ်နီၤ တထံၣ်ညါဝဲန့ၣ်နီၤ ဖုသးပှၢ်တဘၣ်ဒီးဒုးအိၣ်လၢတၢ်ပူၤဒုးတဘျုးနံၣ်တဘျုးလါလံနီၤ. ကၠီၤကၢၣ်ဒိၣ်ကးန့ၣ် ဒီးဖုန့ၣ်တဲဝဲ, နဟဲအိၣ်မးမတၤဒုးလၢတၢ်ပူၤတဆိလဲၣ်. အၢ တဲဝဲ သးတဟဲအိၣ်မးတၢ်နီတမံၤဘၣ်နီၤ လၢအပူၤကွံာ်ဒုးအနံၣ်တဘျုးဆံတဘျုးကယၤလံတဲဝဲ. ဒီးတကးန့ၣ် ဒီးဖီၣ်န့ၢ်သးဒီးဟးက့ၤပျိးသးလၢ ဘၣ်ဃးလၢတၢ်ပူၤတဆိအံၤ, ပှၢ်တဲဝဲ ခါကန့ၣ်ဒုးတဲဝဲ တၢ်လံၤဧၢ ဘၣ်စံးဘျုးစံးဖှိၣ်နၤဒုးဖးဒိၣ်ညါတဲဝဲ. ကဲဖု မ့တမံၤမ့တမံၤဒီး နဟးက့ၤထီၣ်တခီနီၤ. ပှၤတထံၣ်ညါန့ၣ် ဖုသးပှၢ်န့ၣ်စံးဝဲဒၣ်, တမ့ၢ်ဘၣ်အံၤနၤတၢ်လံၤတဲဝဲ, နမၤစၢၤဖုဒုးနီၤ ဖုဒုးနီၤ ဘၣ်ဟ့ၣ်နၤလၢမတၤဒုးလဲၣ်နၤတဲဝဲ. အၢ တလိၣ်တၢ်နီတမံၤဘၣ်တဲဝဲဖုဧၢနီၤ, ယမၤစၢၤတၢ်နၤကါအံၤလီၤတဲဝဲ. ပှၤဖုသးပှၢ်ဒုးဆိကမိၣ်ဆိကမိၣ်ဒီး, ပှၢ်ဒုးနီၤ ယကဘၣ်ဟ့ၣ်အီၤတၢ်တမံၤ, ယမ့ၢ်တဟ့ၣ်အီၤတၢ်နီတမံၤဂၤဒုးတသ့ဘၣ်နီၤ. ဖုသးပှၢ်န့ၣ်ထုးထီၣ်ညါလၢနတဲ အကတံၤဖိန့ၣ်တဖျၢၣ်နီၤ. ထုးထီၣ်ဝဲဒၣ်လၢအကတံၤဖိတဖျၢၣ်န့ၣ် အအံၤတၢ်လံၤဧၢတဲဝဲ, ဖုဟ့ၣ်နၤလၢကတံၤဖိတဖျၢၣ်ဒီးခါဆူညါဒီးနၤဒီး နကလဲၤထီၣ်လဲၤထီ နကမၤအီၣ်ထီၣ်အီၣ်ထီၣ်လီၤတဲဝဲ. အ့ဟ့ၣ်ဒီးဖုတဲဝဲဘၣ်မၤယၤလီၤတဲဝဲ. အၢ တလိၣ်မၤနီတမံၤဘၣ်, ဖဲလၢနမ့ၢ်က့ၤလၢကျဲဆၢကတီၢ်န့ၣ် နတဘၣ်ကုၢ်ဒီးတဂ့ၤတဲဝဲ. နမ့ၢ်ကုၢ်ဒီးနီၤ အဝဲန့ၣ်နီၤ ပှၤဝဲမ့ၢ်ဟးထီၣ်ဝဲန့ၣ်နၤဒီးနီၤ နတန့ၢ်ဘၣ်တၢ်နီတမံၤလၢၤဘၣ်. အၢ ဒီးဖုတဲဝဲမ့မ့ၢ်ကန့ၣ်ကန့ၣ်ယါနီၤ. ဖုသးပှၢ်န့ၣ် တၢ်တဲဒီးကဲတၢ်လံၤဧၢနီၤ, ဖုဝဲဒၣ်ဒီးနီၤ ဖုဒုးကဘၣ်က့ၤဒီးလၢဖုကစၢ်အိၣ်လီၢ်အိၣ်ကျဲလီၤနီၤ. တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် ကၠီၤထီၣ်ဝဲဒၣ်ဒီးကတံၤဖိတဖျၢၣ်ဒီး အဝဲဟးက့ၤဝဲဒၣ်န့ၣ် မ့မ့ၢ်လၢဖုသးပှၢ်န့ၣ် အဝဲက့ၤဝဲဒၣ်လၢနတဲကစၢ်တၢ်လီၢ်တၢ်ကျဲန့ၣ် ပှၢ်တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် ဟးက့ၤကၠီၤဝဲဒၣ်ဒီးကတံၤဖိတဖျၢၣ်ဒီး အဝဲသူၣ်ခုဝဲသးခုယါနီၤ. ပှၢ်ဝဲဒၣ်နီၤ လၢသးပူၤန့ၣ်ဆိကမိၣ်ထီၣ်ဝဲ မ့မ့ၢ်တၢ်တထံၣ်ညါန့ၣ်နီၤ, ဖုသးပှၢ်ဒီးဟ့ၣ်အလၢကတံၤတဖျၢၣ်ဒီး အပူၤဒုးအိၣ်ဒီးမတၤဒုမတၤဒုလဲၣ်နီၤ အဝဲဒုးသးတကျၢၤဘၣ်နီၤ, သးမ့ၢ်က့ၤတုၤလၢ ဒီးမ့ၢ်သးကုၢ်ထီၣ်ကွၢ်ညါတစဲးဖိနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်နီၤ, မ့မ့ၢ်ဒ်သိးလၢ ကဲဒၣ်ဖံန့ၣ်ကွၢ်ဝဲဒၣ်ပှၢ်ဒီးတဲဝဲတၢ်လံၤ, နဟးက့ၤကၠီၤဒီးမတၤဒုတဖျၢၣ်အံၤလဲၣ်နၤတဲဝဲ. အၢ ဖံတဲဝဲသးဟးက့ၤကၠီၤတၢ်တဖျၢၣ်ဒုးနီၤ, ဒ်သိးလၢဖုသးပှၢ်န့ၣ်နီၤ သးတထံၣ်ဘၣ်နီတဘျီယဲဘၣ်တဲဝဲ. အအိၣ်တၢ်လီၢ်တၢ်ကျဲဒီးသးကးဒီးဝဲတဲပၠးသးယဲဘၣ်, အဝဲတၢ်ဟ့ၣ်လီၤသးလၢ ဘၣ်ဃးလၢနကတံၤဖိတဖျၢၣ်အံၤ, အတၢ်ဟ့ၣ်လီၤသးလၢကတံၤဖိတဖျၢၣ်အံၤ ဒီးတၢ်တဲသးန့ၣ် ကုၢ်ထီၣ်တဂ့ၤတၢ်လံၤဧၢ, နမ့ၢ်ကုၢ်ထီၣ်ဒီးခဲကီးနီၤ တၢ်သူတၢ်ပိၤသ့ၣ်တဖၣ်ဒီးမ့ၢ်ဟးထီၣ်ဒီးနီၤ နမၤအီၣ်တထီၣ်အီထီလၢၤဘၣ်တဲဝဲ. အခိၣ်ဃိန့ၣ်ဒီးတဲဝဲဖံဧၢ, ဒီးယကုၢ်ထီၣ်ဒီးတဘူၣ်ဘၣ်တဲဝဲ. တုၤလၢမ့ၢ်ဟးက့ၤတုၤလၢဒၢးအီၤဒီး ကုၢ်ထီၣ်ဒီးကုၢ်ထီၣ်ဘူးတဲဝဲ. ကုၢ်ထီၣ်ဘူးသ့ၣ်နီၤ ကုၢ်ထီၣ်ဘူးတဒိၣ်ဘၣ်တဲဝဲ, ကုၢ်ထီၣ်ဘူးညီဖဲတစဲးဖိတမှဲးဖိလီၤ. အၢ ဒီးတဲဝဲ ကုၢ်ထီၣ်မ့ၢ်ဘူးဖဲတစဲးဖိတမှဲးဖိဒီးနီၤ တလိၣ်ဘၣ်တဲဝဲ, ဖံဒီးကကွၢ်ကၠူၣ်ပၠးဝဲတဘျးဖိလၢၤတဲဝဲ. ပှၢ်အဖံဒီးဃ့ကွၢ်ဃ့ကွၢ်နီၤ ကၠီၤကၢၣ်ဒိၣ်ဒီးမၤတဘၣ်နၤ, တၢ်ဒီးနီၤ ဘၣ်ဒုးကွၢ်တၢ်ဖံဒီးကစၢ်ဒီးနီၤ, အဝဲကုၢ်ထီၣ်နၢ်ခိၣ်တစဲးနီၤ ပှၢ်အဖံကွၢ်တၢ်ဒီး အ့ ကပြုၢ်ကပြီၤညီဒီး, ပှၢ်တၢ်ဒီးနီၤ ကၠီၤကၢၣ်ဒိၣ်ဒီးဆိကမိၣ်ဒီးဒၣ် ဖံတဲဝဲ ဘၣ်ဃးလၢနီၤ တၢ်သ့ၣ်တဖၣ်ဒီး ယကဘၣ်လဲၤဆါညီဖဲလဲၣ်နၤတဲဝဲ. အၢ ဒီးအဖံတဲအီၤဒီး မ့တမံၤမ့တမံၤဒီး နကဘၣ်လဲၤဆါဒ်သိးလၢ စီၤပၤအခူဝ့ၢ်လၢ်ဒီး ဖဲဒူပူၤတဝီပူၤဒီး ဆိကမိၣ်ဒီးပှၤပှ့ၤနတၢ်ဒုးတအိၣ်ဘၣ်အံၤတဲဝဲ. အၢ ဒီးနီၤတဲဝဲ မ့တမံၤမ့တမံၤမးလၢ ခဲမုၢ်ဆ့ၣ်မးဒီး သးကလဲၤကၠီၤဆါညါလၢ ဘၣ်ဃးလၢစီၤပၤအခူပူၤဝ့ၢ်ပူၤန့ၣ်, မုၢ်ဆ့ၣ်ထီၣ်ဒီးတဂီၤန့ၣ် ကၠီၤကၢၣ်ဒိၣ်ဒီးဟးထီၣ်ဂီၤမးနီၤ. ကၠီၤကၢၣ်ဒိၣ်ဟးထီၣ်ဂီၤတံၢ်နီၤ တဂီၤညါန့ၣ်နီၤ ပှၢ်နီၤ အဝဲအီၣ်မ့ၤအီထံဒုးဝံၤလံ. အီၣ်မ့ၤအီထံဝံၤတဘျီညါန့ၣ်နီၤ ပှၢ်အဝဲကၠီၤထီၣ်ဒၣ်ကတံၤဖိတဖျၢၣ်ဒီး အဝဲလဲၤလီၤနီၤ. အဝဲလဲၤလဲၤလဲၤဒီး အဝဲလဲၤတုၤလၢဒူပူၤတဝီပူၤန့ၣ်, တၢ်ကၠီၤကၢၣ်ဒိၣ်ဒုးနီၤ တမ့ၢ်လၢအလဲၤဘၣ်လၢဒူပူၤတဝီပူၤနီတဘျီနီၤ. အဝဲလဲၤကးဒၣ်မုၢ်ဂၢ်ဖါတံၢ်န့ၣ် ဒီးတဲဝဲတမ့ၢ်ဘၣ်အံၤနီၤ မုၢ်ဂၢ်ဖါတံၢ်သ့ၣ်တဲဝဲ. ဒီးဘၣ်ဃးလၢ စီၤပၤဒီးအခူဝ့ၢ်တဖျၢၣ်ဒီးအိၣ်လီၤအိၣ်ကျဲဖဲလဲၣ်နၤတဲဝဲ. နလဲၤဟ့ၣ်န့ၢ်ပၠးယၤဒုးကသ့ယၤ. ဒီးပှၤဒူဖိပှၤတဝီဖိကွၢ်လီၤဝဲ ပှၤတဂၤဒီးတမ့ၢ်လၢ ပှၤတၢ်အိၣ်ပှၤတၢ်ယၢၤယဲဘၣ် ကွၢ်လီၤဂာ်မး ပှၤဖှီၣ်ဖိပှၤယာ်ဖိယဲဒီး အဝဲကးဒီးလၢစီၤပၤခူဝ့ၢ်ဒီးကလဲၣ် တၢ်ဒုးပလဲၤဟ့ၣ်န့ၢ်အီၤဒုးကဘူးဧါတဲဝဲ. ပှၤတထံၣ်ညါပှၤဒူဖိပှၤတဝီဖိတဲသး, တထံၣ်ညါဝဲတဲဒၣ်ပှၤတလိၣ်ဘၣ်တဲဝဲ, နလဲၤဟ့ၣ်န့ၢ်ပျဲယၤတခီနီၤ, ယတၢ်လိၣ်ယတၢ်တဲဒုးအိၣ်ညီဒီးစီၤပၤတကဲဖိတဲဝဲ. ပှၤဒူဖိပှၤတဝီဖိဒုးမၤတဘၣ်နီၤ, ပှၤဒူဖိပှၤတဝီဖိမၤတဘၣ်ဘၣ်န့ၣ် ဒီးပှၤလဲၤဆှၢဒၣ်လၢ နတဲကၠီၤကၢၣ်ဒိၣ်နီၤ, ပှၤလဲၤဆှၢတုၤလၢ နတဲကစီၤပၤနူခီၣ်ထံးတဘျီညါန့ၣ်ဒီး ကစီၤပၤပျဲၢ်ဖိဘီၣ်ဖိန့ၣ် ကးဝဲဒၣ်, နကလဲၤဖဲလဲၣ်နၤဖိဒိၣ်တဲဝဲ, တမ့ၢ်ဘၣ်တဲဝဲ ဖါတံၢ် သးကလဲၤညီလၢ ဘၣ်ဃးလၢကစၢ်စီၤပၤအိၣ်နီတဘျီဖိဧါနၤတဲဝဲ, ဒီးပှၤတဲအီၤဒီးနကလဲၤလၢကစၢ်စီၤပၤအိၣ်ဒီးနကလဲၤဃုညီမတၤဒုးလဲၣ်နၤ, တၢ်လၢကစၢ်စီၤပၤလီၢ်ကျဲန့ၣ် ပှၤဟဲဒၣ်သ့လၢ အါတက့ၢ်လၢနီၤ, ပှၤကဲခိၣ်ပှၤကဲနၢ်နီၤ, နဲဒၣ်ဒုးတမ့ၢ်လၢနကဲတၢ်နီတမံၤ နကဲပှၤတဝီဖိနမ့ၢ်ပၠးလံနီၤ, နကဲလီၤပၠးလၢပှၤနီၢ်ဖှီၣ်ပှၤနီၢ်ယာ်တဲဝဲ, နကဟဲလၢကစီၤပၤအိၣ်ဒီး ပှၤတၢ်ဒုးကစီၤပၤဒုးကတူၢ်လိာ်နၤယၤ, ဒီးပတကျၢၤယဲဘၣ်ဒီးတဲဝဲတူၢ်လိာ်ဧါတူၢ်လိာ်ခါန့ၣ်နီၤ ပတသ့ၣ်ညါဘၣ်, မ့တမံၤမ့တမံၤလၢနီၤ နပျဲဝဲနယၤ နီၢ်တတးဖိဒုးကန့ၢ်ယၤတဲဝဲ, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် အဝဲဃ့ဝဲနုာ်ဃ့ဝဲနုာ်ဝဲဒီး ပှၤမၤတဘၣ်ဒီး, ဒီးပှၤတဲအီၤဒီးနမ့ၢ်လဲၤတလဲၤ, လဲၤတတးဖိဒုးဟးက့ၤအီၤနီၤ, တထံၣ်ညါန့ၣ် ဝဲလဲၤဝဲလီၤဝဲဒၣ်န့ၣ်, ဝဲလဲၤဝဲလီၤဝဲဒီး ဝဲလဲၤလဲၤနီၤ ဝဲလဲၤတုၤလၢကစၢ်စီၤပၤအိၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢကစၢ်စီၤပၤအိၣ်န့ၣ်, ဒီးဝဲဘါလီၤဝဲဒၣ်ကစၢ်စီၤပၤန့ၣ်နီၤ, ဝဲဘါလီၤဝဲဒၣ်ကစၢ်စီၤပၤတဘျီညါဝဲန့ၣ်, ပှၤတထံၣ်ညါန့ၣ် ကစၢ်စီၤပၤတၢ်တဲအီၤ, ကဲဖိဒိၣ်, နဟဲလၢယအိၣ်ဒီးနတၢ်လိၣ်တၢ်ထးအိၣ်ညီမတၤဒုးလဲၣ်နၤတဲဝဲ, ဒီးဖါတံၢ်တဲဝဲ ပဟဲလၢနအိၣ်ဒီးနီၤ, တၢ်လိၣ်တၢ်ထးဒုးအိၣ်ဝဲဒီးနီၤ, ပတၢ်လိၣ်ပတၢ်ထးမ့ၢ်တအိၣ်ဘၣ်ဒီး ပအိၣ်ပကဟဲမၤမတၤဒုးဖဲန့ၣ်နီၤ ပဟဲမုာ်ဝဲလဲၣ်နၤတဲဝဲ, ကဲ ဒီးခါကဒဲးဒုး တၢ်လိၣ်တၢ်ထးအိၣ်မနုၤလဲၣ် တဲထီၣ်ထံၣ်, အဝဲထုးထီၣ်ညီလၢ နတဲအကတံၤဖိတဖျၢၣ်န့ၣ်, အဝဲထုးထီၣ်ညီလၢအကတံၤဖိတဖျၢၣ်တဘျီညါန့ၣ် အဝဲတဲဝဲဒၣ်လၢ နတဲဒ်သိးလၢ ဖါတံၢ်စီၤပၤန့ၣ် ကဲ ဖါတံၢ်စီၤပၤ, တဒံးဘၣ်ဂၤဘၣ်တဲဝဲ ဆိကမိၣ်သးလၢ ယကဟဲဆါနၤလၢ ဘၣ်ဃးလၢ ယကတံၤဖိတဖျၢၣ်အံၤတဲဝဲ, အလါနၤတဲဝဲ ဖိဒိၣ်ကၠီၤကၢၣ်ဒိၣ် မၤဒီးလၢကတံၤဖိတဖျၢၣ်ဒီးမၤယါလဲၣ်နၤတဲဝဲ, ပှၤတဲဝဲဖါတံၢ်ဧၢ, တၢ်ဒ်န့ၣ်တမ့ၢ်ကတံၤဖိလၢယိယိမုၢ်ဆ့ၣ်မုၢ်ဂီၤဘၣ်တဲဝဲ, ကတံၤဖိတဖျၢၣ်န့ၣ် ကွၢ်လၢအပူၤန့ၣ်, အိၣ်ဒီးတၢ်သူတၢ်ပှီၤဒုးခဲလၢာ်လီၤ. ပှၤတထံၣ်ညါန့ၣ် စီၤပၤတဲဝဲဒီးနကုၢ်ထီၣ်ပျဲၤဟးဒုးကသ့ယၤတဲဝဲဖိဒိၣ်, သးမ့ၢ်ကုၢ်ထီၣ်ပျဲၤနၤဒုးသ့တဲဝဲ, သးကုၢ်ထီၣ်ဂုာ်နၤ, သးကုၢ်ထီၣ်ပျဲၤဂုာ်နၤဒုးခဲလၢာ်ဒုးတဘူၣ်ဘၣ်တဲဝဲ, မ့ၢ်ကုၢ်ထီၣ်ဝံၤနၤခဲလၢာ်ဒီး မ့ၢ်စံၣ်အီၤဒီးဝဲန့ၣ်နီၤ ပှၤနမၤတသ့နမၤတဘၣ်လၢၤဘၣ်. ဘၣ်လံ တဲဝဲ နကုၢ်ထီၣ်ပျဲၤယၤတကဲးဖိန့ၣ် ယမ့ၢ်ကွၢ်လီၤမ့ၢ်ဖျါန့ၣ် ယသ့ၣ်ညါလီၤနီၤ. တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် ပှၤကုၢ်ထီၣ်န့ၢ်ဝဲဒၣ်န့ၣ်နီၤ, ကုၢ်ထီၣ်န့ၢ်ဝဲဒၣ်ဝံၤတဘျီညါလီၤနီၤ ပှၤစီၤပၤကွၢ်ဝဲအ့ၣ်ဒီး တၢ်ပြၢကပြီၤဂ့ၤလံလီၤနီၤ. အ့ၣ် ကစီၤပၤကွၢ်လၢကစီၤပၤဖုးဒီးနီၤ, ပှၤနတၢ်ဒုးနကဆါညီပှ့ၤစံအါလဲၣ်နၤတဲဝဲ ဖိဒိၣ်ကၠီၤကၢၣ်ဒိၣ်, ဆါပှ့ၤဒုးတမ့ၢ်လၢအပှ့ၤဒိၣ်ယီၤခိၣ်ယဲၢ်ဘၣ်အံၤနၤတဲဝဲ, အပှ့ၤဒုးနီၤ အပှ့ၤဘၣ်လီၤတဲဝဲ, ဒီးအပှ့ၤဘၣ်န့ၣ်စံအါလဲၣ်, ဒီးသးကဆါညီနီၣ်ယဲၢ်မၢဒ်တဲဝဲ မ့ၢ်နပှ့ၤကကဲယၤ, အလၢ် မ့မ့ၢ်ယဲၢ်မၢဒီးတဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲဖိဒိၣ်ကၠီၤကၢၣ်ဒိၣ်, မ့မ့ၢ်ယဲၢ်မၢဒီးဖါတံၢ်ဒီးကဟံးဒၣ်ဒီးတထံၣ်ဃီလီၤ, အလီၤတံၢ်ယၤတဲဝဲနၤ, အလၢ် ယမ့ၢ်တဲနၤလၢဝံၤဟီဒုးဝံၤလီၤနီၤ. ပှၤတထံၣ်ညါဝဲန့ၣ် တလၢကၠီၤကၢၣ်ဒိၣ်န့ၣ်ဒုး အဝဲအၢၣ်လီၤတၢ်ကလုၢ်တဝံၤလံနီၤ, အဝဲအၢၣ်လီၤတၢ်ကလုၢ်ကဆါဝဲဒၣ်န့ၣ် စီၤပၤန့ၣ်ထုးထီၣ်ဝဲဒၣ်လၢအစ့န့ၣ်နီၤ, ထုးထီၣ်ဝဲဒၣ်အစ့ဝံၤတဘျီညါန့ၣ်ဒီး အဝဲဟ့ၣ်လီၤဝဲဒၣ်လၢ တဲကၠီၤကၢၣ်ဒိၣ်န့ၣ်, အဝဲဟ့ၣ်လီၤဝဲဒၣ်ကၠီၤကၢၣ်ဒိၣ်တဘျီညါန့ၣ် ကၠီၤကၢၣ်ဒိၣ်န့ၣ် ကၠီၤထီၣ်ဝဲဒၣ်ဒီးစ့ယဲၢ်မၢန့ၣ်နီၤ, အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤတုၤလၢ ကဲခိၣ်ထီၣ်ဝဲန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် တၢ်ကဒီးဖဲလဲၣ်, နလဲၤလၢကစီၤပၤအိၣ်ဝံၤလံဧါ, လဲၤဝံၤလံ တဲဖဲလဲၤဝံၤလံ, အိၣ်တ့ၢ်လၢသးဟးက့ၤလီၤနီၤ. တထံၣ်ညါန့ၣ် အဝဲစံၣ်ထီၣ်ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုတကပၤအီၤဒီး အဝဲဟးက့ၤတုၤလၢအဖံအိၣ်န့ၣ်, တုၤလၢအဝဲဟးက့ၤတုၤလၢအဖံအိၣ်တဘျီညါန့ၣ်ဒီး အဖံကဒီးဖဲလဲၣ်နၤတဲဝဲ, နလဲၤဆါတၢ်တခါဒုးန့ၢ်ဒံးဧါနၤ. ဒီးတဲဝဲဖံ တၢ်လဲၤဆါဒုးန့ၢ်လံတဲဝဲ ပှၢ်တဲဝဲ, တၢ်လဲၤဆါဒုးန့ၢ်အီၤယဲၢ်မၢညါနီၤ အကဲလံဒုးတဲဝဲလံ, ယဲၢ်မၢညါဒီး နကပှ့ၤက့ၤဒီးမတၤလီၤအံၤတဲဝဲ နဆါဝံၤ, တဲဝဲဘၣ်ဃုပှ့ၤန့ၢ်အီၤလၢ ဆီဖိနီၣ်တဘ့ၣ်ဖိခံဘ့ၣ်ဖိဒီးနီၤ, ဒ်သိးလၢပကဘုၣ်အီၣ်ပကဘုၣ်အီအဂီၢ်န့ၣ်တဲဝဲ. ဒီးအဖံတဲဒီး ကွၢ်လၢနမ့ၢ်လီၢ်ကီဒီးနပှ့ၤန့ၢ်ယၤနီၤ, ကဲဖံ မ့တမံၤမ့တမံၤလၢခဲမုၢ်ဆ့ၣ်မး, သးကလဲၤဃုကွၢ်န့ၢ်ညီလၢဘၣ်ဃးလၢဆီဖိနီၣ်တဘ့ၣ်ဖိဝဲနီၤတဲဝဲ. အဖံတဲဒီးနမ့ၢ်လဲၤဃုကွၢ်ဒီးလဲၤဃုကွၢ်ယၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲ ကၠီၤကၢၣ်ဒိၣ်န့ၣ်ဒုး အဝဲဟူးထီၣ်လံ, အဝဲဟူးထီၣ်တထံၣ်ညါန့ၣ်နီၤ အဝဲဟဲလီၤဒၣ်လၢဒူပူၤတဝီပူၤန့ၣ်, အဝဲဟဲလီၤဝဲဒၣ်လၢဒူပူၤတဝီပူၤန့ၣ် အဝဲဟးလူၤကၠးန့ၣ်နီၤ ဘၣ်ဃးလၢပှၤဆါထိၣ်ပှၤဆါဆီန့ၣ်နီၤ, အဝဲဟးကးဒၣ်ဖဲလၢသဝီပူၤဒုး ပှၤဆီဒုးအိၣ်ဒၣ်နီၤ, ပှၤတဆါန့ၢ်အီၤဘၣ်ဒီး ပှၤတထံၣ်ညါဒီးဝဲမၤတဘၣ်ဘၣ်, ဒ်သိးလၢပှၤဆီအိၣ်တအါဘၣ်မးနီၤ, ဝဲဟးလူၤကးလူၤကးဝဲဒီး ဝဲလဲၤတိၢ်ဒီးဝဲလၢ တဲဖံသးပှၢ်န့ၣ်အိၣ်ဒီးဖဲန့ၣ်န့ၣ်တဂၤယ့ၣ်, အဝဲလဲၤတိၢ်ဒီးဝဲဒၣ်လၢဖံသးပှၢ်အိၣ်ဖဲန့ၣ်န့ၣ်တဂၤန့ၣ်နီၤ, ဝဲကးဒၣ်ဝ့ၢ်ဖံ, ဝ့ၢ်ဖံ, နတဲဝဲနဆီအိၣ်နီတဘ့ၣ်ယၤနတဲဝဲ, ဒီးဖံဆီဒုးအိၣ်မးတဲဝဲတဘ့ၣ်ဧါခံဘ့ၣ်ဖိဧါမး, ဒီးတဲဝဲဖံမ့ၢ်အိၣ်ဒီးဆါန့ၢ်ဝဲယၤနီၤ, သၢဘ့ၣ်ဖိဒုးမ့ၢ်နဆါဒုးကသ့ယၤတဲဝဲ, ပှၤဝဲဆ့ၣ်နီၤတယါတဖျါဖိတဲဝဲ, သၢဘ့ၣ်ဖိတဲဝဲမ့ၢ်ဆါဒုးသ့ယၤတဲဝဲ, ဒီးမ့ၢ်ဆါဒုးတဲဝဲဘၣ်မၤညီဖးတဘ့ၣ်, ဒီးမၤန့ၢ်ယၤဒီးအမိၢ်ခံဘ့ၣ်မးတဲဝဲကကဲယၤ, အါပှၤတဲဝဲကဲလံကဲလံနီၤ, ပှၤနီၤတထံၣ်ညါန့ၣ်နီၤ, ကၠီၤကၢၣ်ဒိၣ်န့ၣ် တၢ်တီအါဘၣ်လံဖံဘၣ်လံဖံတဲဝဲ, သၢဘ့ၣ်ဒုးကဲးပိလီၤနီၤ, ပှၤတထံၣ်ညါဝဲန့ၣ်, ကၠီၤကၢၣ်ဒိၣ်န့ၣ် လဲၤပှ့ၤဆီဖဲန့ၣ်ဒီးတဘ့ၣ်ဒုး 50 နီၤ, တဘ့ၣ်ဒုး 50 ပှၤတထံၣ်ညါန့ၣ် ဝဲန့ၢ်ညီဆီသၢဘ့ၣ်, အဝဲစံးဘျုးစံးဖှိၣ်ဒၣ်လၢ တဲဒ်သိးလၢဖံသးပှၢ်န့ၣ်, အဝဲစံးဘျုးစံးဖှိၣ်ဒၣ်ဝံၤတဘျီညါ ဝဲတဲဒၣ်ဖံဧၢ, ခါကန့ၣ်ဒုးသးကက့ၤဒီးလီၤ, ဒီးကန့ၣ်နီၤ ဖံတဲအီၤနီၤ ပှၤတထံၣ်ညါန့ၣ် ဝဲဃးခိၣ်ဒီးဝဲဟးက့ၤလံ, အဝဲဟးက့ၤဟးက့ၤဒီးဝဲဟးက့ၤတုၤလၢအဒၢးန့ၣ်, ဝဲဟးက့ၤတုၤလၢအဒၢးန့ၣ် ပှၤဖံကးဒီးဖဲလဲၣ်နၤ နလဲၤဃုဆီ, ဒီးသးလဲၤဃုဆီဒုးဘၣ်မၢတဲဝဲ န့ၢ်မးသၢဘ့ၣ်ဖိတဲဝဲ, အိၣ်ဒံးလၢသးဘၣ်ဘုၣ်ဒိၣ်အီၤဒံးနီၤ ကဲလံနီၤ ဖံတဲသၢဘ့ၣ်န့ၣ်, နဘုၣ်ဝဲတုၤလၢမ့ၢ်ဂုၤထီၣ်ဒုးအိၣ်ဒီဒူၣ်တဲဝဲလံ ကၠီၤကၢၣ်ဒိၣ်, ဒီးဖံယဲဒၣ်ဒုးယဆိကမိၣ်မ့ၢ်ကန့ၣ်မၢတဲဝဲ, ဒီးနီၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် ဝဲကွၢ်ဝဲဒၣ်ဒီးအဆီဖဲန့ၣ်နီၤ, ကွၢ်ဝဲဒၣ်ဖဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ ပှၤနီၤ ထီၣ်ဘးညီလၢဒီဒီလါတဘျီညါန့ၣ်ဒုး အဆီဒုးဒိၣ်ထီၣ်လံယဲနီၤ, တုၤလၢအဆီဒိၣ်ထီၣ်တဘျီညါဝဲနီၤ ပှၤကၠီၤကၢၣ်ဒိၣ်န့ၣ်နီၤ, တထံၣ်ညါန့ၣ်နီၤ အဆီဖးတဘ့ၣ်န့ၣ်တၢ်ဂ့ၤမး, မ့ၢ်အဆီမိၢ်ခံဘ့ၣ်န့ၣ် တၢ်ဖးဒိၣ်လံယဲနီၤ, အိၣ်ဖဲန့ၣ်ဒုးတယံာ်တမီၢ်နီၤ ကၠီၤကၢၣ်ဒိၣ်အဆီန့ၣ်ဒုး အတၢ်ဘၣ်ကၠီလံနီၤ, အတၢ်ဘၣ်ကၠီန့ၣ်နီၤ အတၢ်က့ၤဒံၣ်လီၤဒုး တမ့ၢ်လၢတဲဆီဒံၣ်ယိယိဘၣ်နီၤ, အဆီဒံၣ်ခါန့ၣ် က့ၤဝဲဒၣ်လၢထူဒီဖျၢၣ်အိၣ်ညီဘီကံယဲနီၤ, အံၤနီၤ တထံၣ်ညါန့ၣ် ကၠီၤကၢၣ်ဒိၣ်လဲၤကွၢ်ဆီဒံၣ်ဒီး ပှၤဝဲဒၣ် လီၤတိၢ်လီၤဆီရၤလံနီၤ ယလဲၤပှ့ၤဖံသးပှၢ်တၢ်ဒီးအဆီဒုးနီၤ, ပှၤဆီတကျးဒုး တမ့ၢ်ဆီယိယိဖိဆီကလီကလးမၢနီၤ, အဝဲက့ၤတဲဒၣ်လၢအဖံန့ၣ် ပှၤတဲဝဲဖံဧၢ, နလဲၤကွၢ်ကၠူၣ်ယၤဒံးတဲဝဲ သးဆီဒံၣ်တခါဒုးနီၤ, တမ့ၢ်ဆီဒံၣ်ယိယိဘၣ်တဲဝဲ, ဆီဒံၣ်တခါဒုးအိၣ်ညီဘီရီတဲဝဲ, တၢ်ဒုးနီၤ ပမ့ၢ်လဲၤဆါနီၤ ဘၣ်သ့ၣ်သ့ၣ်ဒုးကန့ၢ်ကြီယၤနီၤ, အဖံတဲအီၤ နဟးကးထီၣ်နကိာ်ယၤန့ၣ်ဘၣ်ဒၣ် တဲဝဲ ကၠီၤကၢၣ်ဒိၣ် နဟးခံအူခံတူထီၣ်ဘၣ်ဒၣ်တဲဝဲ, အဖံတဲဝဲ ခံအူခံတူထီၣ်ဝဲလဲၣ်, နမ့ၢ်တနာ်ယၤဘၣ်ဒုးနီၤ နလဲၤကွၢ်ပၠးဒုးနီၤ, အဖံဒုးသးတမုာ်ယဲဘၣ်နီၤ အဖံဒုးဃိးဒီးနီၤ အဝဲလဲၤကွၢ်တၢ်ယဲလီၤ, အဝဲဟဲဟဲဟဲတုၤဝဲကွၢ်တၢ်အ့ၣ်ဟ့ၣ်, ယလံၤကၠီၤကၢၣ်ဒိၣ်တဲယၤဒုး တမ့ၢ်မတၤလိာ်ကွဲမၢ တၢ်ဒုးတၢ်နီၢ်ကီၢ်လီၤမၢနီၤနီၤ, ပှၤတထံၣ်ညါန့ၣ် အဖံတဲအီၤကဲ, အဒုးတၢ်လံၤဧၢနီၤ ခဲမုၢ်ဆ့ၣ်ဒုးအိၣ်ခိးနၤလၢဒဲတဲဝဲ, ဖံနီၤ ကလဲၤကၠီၤဆါနီတဖျၢၣ်ဖိလီၤတဲဝဲ, ဖံလဲၤကၠီၤဆါဒုးတအါဒံးဘၣ်, အၢဒီးနီၤ အဝဲတဲဒၣ်ဖံဒီး မ့မ့ၢ်ကန့ၣ်န့ၣ် ကန့ၣ်ယၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် အဖံဒုးဟူးထီၣ်ဂီၤမးနီၤ, အဖံဟူးထီၣ်ဂီၤပျၢ်မဲာ်ပျၢ်နါဝံၤလၢတဘျီညါန့ၣ်, ဝဲတဲဒၣ်လံၤကၠီၤကၢၣ်ဒိၣ်န့ၣ် ကဲလံၤကၠီၤကၢၣ်ဒိၣ်ဧၢ, တၢ်တထံၣ်ညါန့ၣ်ဒီးဖံဒုးကဘၣ်ဒ်လီၤတဲဝဲ, ဒီးဖံဒုး ဝဲတဲဒၣ်ဖံန့ၣ်ဒီးနကလဲၤဖဲလဲၣ်, အလၢ်အံၤ ဖံတဲနၤဝံၤလံဒီး ဖံကလဲၤဆါဘၣ်ဃးလၢဆီဒံၣ်အံၤဒီးတဲဝဲ, အၢဒီးနီၤ ဝဲတဲဖံဒီး နမ့ၢ်လဲၤဆါဒီးလဲၤဆါယၤ ဘၣ်နီတမံၤဝဲလဲၣ်နီၤ, ညါန့ၣ်ဖံန့ၣ်ဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤတုၤလၢဒူပူၤတဝီပူၤယၤနီၤ ကဝဲ, ဝဲပှၤဒူဖိပှၤဒီဖိန့ၣ်နီၤ ကဒၣ်ပှ့ၤဆီဒံၣ်ယၤ, ပှ့ၤဆီဒံၣ်ဟးကိးဒၣ်, အ့ၣ်ဟ့ၣ်ဒီး မ့ၢ်ယမတၤတဂၤသးပှၢ်ဟးကိးဒီးလၢဒူပူၤတဝီပူၤ ပှ့ၤဆီဒံၣ် ပှ့ၤဆီဒံၣ်တဂၤလဲၣ်နၤတဲဝဲ, ပှၤဝဲကွၢ်လီၤဒံးဘၣ်ဒီးလၢဖံသးပှၢ်န့ၣ်, အပှၤတဂၤဒံးဘၣ်ဒီး ခိၣ်နူာ်မၤတၢ်ဘၣ်, ဟးကိးဆါပှ့ၤဆီဒံၣ်ဒီး တထံၣ်လၢဟးတီတၢ်နီတမံၤ, ပှၤတမုၢ်ဂၤမ့ၢ်ခိၣ်နူာ်ဘၣ်ဒိဘၣ်တဲဝဲနၤ, နဟးကိးဆါဆီဒံၣ်ဒီး တထံၣ်မးနဆီဒံၣ်တဲဝဲ အါ ဆီဒံၣ်အိၣ်ဝဲဒီး, မုၢ်ဂၤတကျိးပျုၤသံဘၣ် ပကနၣ်ဝဲဒၣ်, မုၢ်ဂၤန့ၣ်နီၤ အဝဲစဲးလဲၤဝဲဒၣ်န့ၣ် ဝဲဟးကိးဟးကိးနီၤ, ဘၣ်ဒီးလၢနတဲစီၤပၤန့ၣ်ဒီး, အဝဲဟဲလီၤစၢ်ထံစၢ်ကီၢ်လၢဒူပူၤတဝီပူၤယဲနီၤ, အဝဲဟဲလီၤစၢ်ထံစၢ်ကီၢ်လၢဒူပူၤတဝီပူၤတဘျီညါန့ၣ်ဝဲဒီး, ပှၤအံၤ မ့မ့ၢ်ဒ်သိးလၢနတဲ, အဝဲထံၣ်ထီၣ်ဝဲဒၣ်မုၢ်ဂၤတဂၤနီၤ, အဝဲထံၣ်ထီၣ်ဝဲဒၣ်လၢနတဲကၠီၤကၢၣ်ဒိၣ်ဖံန့ၣ်, အဝဲထံၣ်ထီၣ်ဝဲဒၣ်ကၠီၤကၢၣ်ဒိၣ်ဖံဟးကိးပသူယၤန့ၣ်နီၤ, ပှၤတထံၣ်ညါဝဲတဲထီၣ်ဝဲဒၣ်ပျဲၢ်ဖိ, ကဲပျဲၢ်ဖိဘီဖိ, ခါကန့ၣ်ဒုးနကိးန့ၢ်ဝဲယၤလၢမုၢ်ဂၤတၢ်ထံၣ်နၤ, ဒီးမ့ၢ်ဟးကိးဆါဒီးမတၤဒုးဒီး တဲဝဲသးတယၤတၢ်ခိၣ်တၢ်ခံဘၣ်ဘၣ်လဲၣ်, ဒီးယဲဒၣ်သ့ၣ်ဒုးယတကျၢၤယဲဘၣ်ဒီး တဲဝဲမ့ၢ်ဟးကိးဆါမတၤဒုးလဲၣ်တဲဝဲ, ယနၢ်ဟူသီဒုးလၢဟးကိးဆါလၢမၤဆီဒံၣ်ယၤ မၤဆီဒံၣ်ယၤကန့ၣ်လီၤမၢတဲဝဲ ကဲ လဲၤကိးယၤထံၣ်နီၤ, ပှၤလဲၤကိးဝဲဒၣ်န့ၣ်နီၤ ဒ်သိးလၢကၠီၤကၢၣ်ဒိၣ်ဖံန့ၣ်ဝဲဃိဒၣ်န့ၣ် တမ့ၢ်ဘၣ်တဲဝဲ, ဖံဧၢ ဒီးနဟးကိးဆါမတၤဒုးလဲၣ်နၤ, တၢ်လံၤတဲဝဲ, သးဟးကိးဆါဒၣ်နီၤ တမ့ၢ်တဲတၢ်ယိယိတၢ်ကလီကလီဘၣ်တဲဝဲ, သးဟးကိးဆါဒၣ်နီၤ အါတက့ၢ်လၢနီၤ တၢ်ပှ့ၤဒိၣ်တၢ်ပှ့ၤကၤလီၤနီၤ, ဒီးမတၤဒုးပှ့ၤဒိၣ်ပှ့ၤကၤလဲၣ်နၤ ကစီၤပၤဖိခွါကန့ၣ်, တမ့ၢ်တၢ်နီတမံၤတဲဝဲ, သးဟးကိးဆါတၢ်တခါမး တဲဒၣ်လၢသးဆီဒံၣ်တဲဝဲ, သးဆီဒံၣ်နီၤ အသူအပူၤတကးဘၣ် အဝဲကဲဒီးပၠးလၢထူန့ၣ်တဲဝဲ, အ့ဟ့နီၤ ကစီၤပၤကနၣ်ထီၣ်ဝဲဒၣ်, ဒီးမ့ၢ်ဝဲလဲၣ်နၤ နတဲတၢ်တခါဒုးမ့ၢ်အမ့ၢ်တပှၢ်တၢၢ်ယၤ, ပတဲဒၣ်ဒုးမ့ၢ်ညီတပှၢ်တၢၢ်ဘၣ်တဲဝဲ, ပအိၣ်ပကဟးတဲလိာ်ခိၣ်လိာ်ကွဲဒၣ်ဒုး ပတဲမုာ်ဝဲလဲၣ်ဒၣ်နီၤ ဝဲန့ၣ်နီၤ မ့မ့ၢ်လၢစီၤပၤဒီးတၢ်ကဆါစံးလီၤတဲဝဲ, သးကဆါခံမၢတဲဝဲ, အိၣ်ဒီးမ့မ့ၢ်ခံမၢဒီးခံမၢယၤနီၤ, တထံၣ်ညါန့ၣ် စီၤပၤထုးအီၤလၢကျိၣ်ဖိစ့ဖိန့ၣ်, ထုးထီၣ်ဒၣ်ကျိၣ်ဖိစ့ဖိဝံၤတဘျီညါန့ၣ်ဒီး အဝဲဟ့ၣ်လီၤဒၣ်လၢတဲကၠီၤကၢၣ်ဒိၣ်န့ၣ်နီၤ, အဝဲဟ့ၣ်လီၤကၠီၤကၢၣ်ဒိၣ်ဝံၤတဘျီညါန့ၣ် ပှၤမ့မ့ၢ်လၢနတဲကၠီၤကၢၣ်ဒိၣ် စံးဘျုးစံးဖှိၣ်ဒၣ်စီၤပၤန့ၣ် ကဲအဒုးတဲဝဲ တၢ်ကက့ၤဒီးလီၤတဲဝဲ ဖါတံၢ်စီၤပၤဧၢနီၤ, တထံၣ်ညါန့ၣ်နီၤ စံးဘျုးစံးဖှိၣ်ဝံၤဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖံအိၣ်န့ၣ်, အဝဲဟးက့ၤတုၤလၢအဖံအိၣ်တဘျီညါန့ၣ် ဒီးအဖံစံးဒီးဖဲလဲၣ်နီၤ တၢ်လံၤ, နလဲၤဆါဘၣ်ဃးလၢနီၤ ဒီးနဆီဒံၣ်တဖျၢၣ်ဒီးနီၤ နဆါန့ၢ်ဒီးစံးယါလဲၣ်တဲဝဲ, ဘၣ်ဃးလၢသးဆီဒံၣ်တဖျၢၣ်တဲဝဲ သးဆါန့ၢ်မ့ၢ်ခံမၢမၢ, အါကဲလံကဲလံတဲဝဲ တၢ်လံၤခံမၢတကဲလံနီၤ, တၢ်န့ၣ်နီၤတုၤလၢပအီကျိၣ်ပအီစ့မ့ၢ်လၢဒီးမးဒီး ပမ့ၢ်ဘၣ်လဲၤဆါဒီးလၢအသီတဘျီဒီးမးဒီး ပကလဲၤဆါဒီးနီၤ ပှၤဒီးဖံလံၤခံဂၤန့ၣ်နီၤ တထံၣ်ညါန့ၣ်ဒုးနီၤ, တဘၣ်လိၣ်လၢမၤအီၣ်ခုးမၤအီၣ်သံၣ်နီၤ တဘၣ်လိၣ်လၢအီဖှီၣ်အီနးလၢၤဘၣ်နီၤ ဘၣ်ဃးလၢဘုဟုနီၤ ကၠီကၢၣ်ဒိၣ်ဒုးပှဲၤအီၣ်ပာ်ဝဲဒၣ်လၢလၢပှဲၤပှဲၤယါနီၤ, အိၣ်ဒီးဝဲဒၣ်ဖဲန့ၣ်နီၤ ဘၣ်ဒီးဒုးတယံာ်လၢၤဘၣ်နီၤ, ကၠီကၢၣ်ဒိၣ်န့ၣ်ဒုးနီၤ ပှၤတထံၣ်ညါန့ၣ် ဝဲတဲဝဲဒၣ်ဖံန့ၣ်, ဖံဧၢ တဲဝဲ တၢ်မၤတခိၣ်ဒုးနီၤ, ဘၣ်လဲၤကၠီၤဆါဒီးလၢဆီဒံၣ်တဖျၢၣ်ဒီးဒုး တဲဝဲ, ဒီးဖံတဲအီၤဒီး နမ့ၢ်လဲၤဒီးလဲၤဧါနီၤ, ပှၤတထံၣ်ညါန့ၣ် ကၠီကၢၣ်ဒိၣ်န့ၣ်က့ၤလီၤလၢ တၢ်တနၢၣ်ပူၤန့ၣ်နီၤ, က့ၤလီၤဝဲဒၣ်ဖဲန့ၣ်ဒုးဃဲနီၤ, က့ၤလီၤဝဲဒၣ်ဖဲန့ၣ်ဝံၤတဘျီညါန့ၣ် ဝဲဟံးထီၣ်ဝဲဒၣ်လၢဆီဒံၣ်တဖျၢၣ်, ဝဲဟံးထီၣ်ဝဲဒၣ်လၢဆီဒံၣ်တဖျၢၣ်န့ၣ် ကၠီကၢၣ်ဒိၣ်ဒုးဝဲထွဲအံၤလီၤနီၤ ဝဲထွဲထွဲနီၤ, ဝဲလဲၤဝဲဒၣ်ဒ်သိးလၢ နတဲပှၤဆါဒ်သိးလၢ နတဲလၢ ကျးပူၤလီၢ်န့ၣ်ဧါဒီးနီၤ ပှၤဟဲဆါဒုးဒီဒူၣ်ဒီထၢနီၤ, ဝဲလဲၤတဲန့ၣ်နီၤ မုၢ်ဂၤဖါတံၢ်သုဧၢ တဲဝဲ, သုတပှ့ၤဆီဒံၣ်ယၤ တဲဝဲ, ပှၤနီၤ ပှၤကွၢ်ထီၣ်မဲာ်, ဒီးဖိဒိၣ်နၤတဂၤဒုး မ့ၢ်နတပံၤဘၣ်ဟီဒီး ဖါတံၢ်ဒီးဆါမၢဆီဒံၣ်ဒီး နထံၣ်နကဟဲဆါဒီးဆီဒံၣ် တဲဝဲ, အလၤ တဲဝဲ ဖါတံၢ်, နဆီဒံၣ်ဒီးယဆီဒံၣ်ဒီး အလီၤတိၢ်လီၤဆီဖးဒိၣ်ညါ တဲဝဲ တဒ်သိးလိာ်သးဘၣ် နဘၣ်ဟဲကး ဘၣ်ဟဲကးကီၤန့ၣ် တဲဝဲ, သးတပှ့ၤဘၣ် သးတပှ့ၤဘၣ်နီၤ, ပှၤတပှ့ၤဘၣ်န့ၣ် ကၠီၤကၢၣ်ဒိၣ်န့ၣ် ဝဲလဲၤဒီးဝဲဒၣ်လၢနတဲလၢအဂၤန့ၣ်နီၤ, အဝဲလဲၤလဲၤဝဲန့ၣ်နီၤ ပှၤတပှ့ၤတၢ်နီတဂၤဘၣ်နီၤ, တၢ်မၤတခိၣ်ဒုးမၤဒီးယလဲၣ်နီၤ တၢ်ဒုးပှၤနီၤ, ဝဲဟးလူၤကၢ်လူၤကၢ်တၢ်ဒီးကလဲၤလၢစီၤပၤခူဝ့ၢ်ဒီး ဝဲလဲၤဝဲဒၣ်တဘၣ်, အဝဲအိၣ်ဒီးဝဲဒၣ်ဖဲန့ၣ်ဒုးတဖျါဖိအံၤနီၤ, ဝဲအိၣ်ဒီးဝဲဒၣ်ဖဲန့ၣ်တဖျါဖိဒီး စီၤပၤဖိမုၣ်ခံဂၤဒုးနီၤ, မ့ၢ်အိၣ်အခီၣ်ထံးအခီၣ်ဘိဖဲလဲၣ်လၢဒီး တယာ်ဒုးတဘၣ်ယဘၣ်နီၤ, စီၤပၤဖိမုၣ်ခံဂၤန့ၣ်နီၤ ဝဲဟဲလီၤဝဲဒၣ်န့ၣ်, အဝဲဟဲလီၤပှ့ၤဒၣ်လၢ နတဲဒ်သိးလၢတလးပူၤယါဒီးနီၤ, အဝဲဟဲလီၤပှ့ၤဒၣ်လၢကျးပူၤနီၤ ပှၤနတထံၣ်ညါန့ၣ် ကၠီၤကၢၣ်ဒိၣ်ဒီးတၢ်ထံၣ်ဒီး, ကၠီၤကၢၣ်ဒိၣ်န့ၣ် တၢ်ထံၣ်ထီၣ်တထံၣ်ညါဂီၤန့ၣ် ပှၤကၠီၤကၢၣ်ဒိၣ် ကၠီန့ၣ် ဒီးတဲဝဲသုဟဲပှ့ၤဒီးမတၤဒုလဲၣ်နီၤ တဲဝဲခွါမုၣ်, တဲဝဲပဟဲပှ့ၤတၢ်လၢအဂုၤအဂၤဒုးတအိၣ်ဘၣ်တဲဝဲ, အိၣ်ဒၣ်လၢနီၤ ပဟဲပှ့ၤဒၣ်တစဲးဖိတမှဲးဖိလီၤ. ပှၤတဲဝဲ အယဲၢ်တဲဝဲ သးကဆါသးဆီဒံၣ်တဖျၢၣ်တဲဝဲ, နကပှ့ၤတထံၣ်ဧါ, ဒီးနဆီဒံၣ်ဖဲလဲၣ်နၤတဲဝဲ, ကွၢ်ပၠးဒုးန့ၢ်ယၤတဲဝဲ, အလၤကွၢ်ပၠးဒုးန့ၢ်ဝဲဒုးနီၤ ကၠီၤကၢၣ်ဒိၣ်န့ၣ် ထုးဒီးဝဲဒၣ်လၢထၢၣ်ပူၤန့ၣ်, အယဲၢ်တဲဝဲ သးဆီဒံၣ်တဖျၢၣ်တဲဝဲ, အပှၤအံၤ တထံၣ်ညါန့ၣ်နီၤ ပှၤစီၤပၤဖိမုၣ်ခံဂၤဒီးကွၢ်လီၤဝဲအ့ဒီးတၢ်ဒုး, တမ့ၢ်မတၤဒ်ကလီကလၤမုၢ်တၢ်အံၤ, ဒီးနကဆါထီၣ်ဒုးအပှ့ၤထီၣ်စံးအလဲၣ်နၤတဲဝဲခွါ, သးဆါဒုးခံမၢလီၤမုၢ်တဲဝဲ, ဒီးမ့မ့ၢ်ခံမၢဒုးခံမၢယၤနီၤ ပှၤနီၤ ဒီပုၢ်ဝဲၢ်မုၣ်ခံဂၤန့ၣ်နီၤ, ပစူးဖှိၣ်ထီၣ်လိာ်သးဖဲန့ၣ်ဒုးတဂၤတမၢနီၤ, သုးဖိထီၣ်လိာ်သးတဂၤတမံၤဝဲန့ၣ်နီၤ တထံၣ်ညါန့ၣ်ဝဲန့ၣ် ပှၤဝဲဆါဝဲဒၣ်လံ, ဝဲဆါဝဲဒၣ်ဖဲန့ၣ်ဒုးဃဲနီၤ, ဝဲဆါဒၣ်ဝံၤတဘျီညါန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢကျဲတကုာ်န့ၣ်, တုၤလၢဝဲဟးက့ၤတုၤလၢကျဲတကုာ်နီၤ ဝဲတိၢ်နီၣ်ဒီးဝဲဒၣ်လၢ တဲပှၤဖိသၣ်ဖိန့ၣ်ခံဂၤယဲနီၤ, တမ့ၢ်လၢအနီၢ်ဒိၣ်နီၢ်ထီဒံးဘၣ်, ပှၤဖိသၣ်ဖိခံဂၤန့ၣ် ကအိၣ်ဒၣ်ဖဲတဲ 7 နံၣ်အ 8 နံၣ်ဂၤန့ၣ်, ဝဲတိၢ်နီၣ်ဝဲဒၣ်ဝံၤတဘျီညါန့ၣ်နီၤ, ဝဲစံးဝဲဒၣ်န့ၣ် ပှၢ်ဒီးသုကလဲၤဖဲလဲၣ်နီၤ တဲဝဲ, တထံၣ်ညါဝဲန့ၣ် တၢ်ဖိသၣ်ခံဂၤန့ၣ် တၢ်တဲအီၤ တမ့ၢ်ဘၣ် တဲဝဲကၠီ, ပတအီၣ်ဘၣ်မ့ၤ ပတအီၣ်ဘၣ်ထံဘၣ်နီၤ တဘျုးနံၤတဘျုးသီလံ တဲဝဲ, ဒီးပမိၢ်ပပၢ်ဒုးတအိၣ်ယဲၢ်ဘၣ်တဲဝဲ, ဒီးခါက့ၤန့ၣ်နီၤ ပလီၤဘဲအီၣ်မ့ၤ ပလီၤဘဲအီၣ်ထံဒိၣ်မးနီၤ. ကၠီၤကၢၣ်ဒိၣ်ကနၣ်ဝဲဒီး ဆိကမိၣ်သးလၢ သးဝဲဒၣ်ဒုးဒီး သးဖှီၣ်လံဒီး သးတၢ်တအိၣ်သးတၢ်တယၢၤဘၣ်ဒီး တၢ်ဒုး ပှၤနာ်နီၣ်မ့ၢ်သးဒုးအိၣ်ဒံးမုၢ်နီၤ ဝဲကွၢ်ဒီးဝဲဒၣ်ဒီး အဝဲသူၣ်ကညီၤ အဝဲသးကညီၤဘၣ်ဝဲဒၣ်ယဲ, အဝဲထုးထီၣ်ဝဲဒၣ်လၢအစ့တမၢနီၤ, အဝဲထုးထီၣ်ဝဲဒၣ်လၢအစ့တမၢန့ၣ် ဒီးဝဲဟ့ၣ်လီၤဝဲဒၣ်ဖဲန့ၣ်ဒုးနီၤ တဂၤလၢယဲၢ်ပီၢ်, ဝဲဟ့ၣ်လီၤဝဲဒၣ်တဂၤလၢယဲၢ်ပီၢ် အအံၤ တဲဝဲ, တဲဝဲပုၢ်ဒ့မုၣ်ဒီးပုၢ်ဒ့ခွါခံဂၤဧၢနီၤ, ဒ်သိးဒီးကၠီဒုးနီၤ ကၠီဟ့ၣ်သုအါအါဒုးတအိၣ်ဘၣ် တဲဝဲ, ကၠီဟ့ၣ်သုဒုးနီၤ တဂၤဒုးယဲၢ်ပီၢ်လီၤ တဲဝဲ, ကဲလံနီၤ တဂၤယဲၢ်ပီၢ်ဝံၤတဘျီညါဝဲန့ၣ် ကၠီၤကၢၣ်ဒိၣ်န့ၣ် အဝဲတပာ်သူၣ်ဝဲတပာ်သးနီတမံၤဘၣ်, အဝဲတပာ်သူၣ်ပာ်သးနီတမံၤဘၣ်ဝဲန့ၣ်နီၤ အဝဲဟးက့ၤဝဲဒၣ်န့ၣ် ဖိသၣ်ခံဂၤန့ၣ်နီၤ တၢ်ဟးက့ၤဆီကွၢ်ဟုၣ်အီၤက့ၤနီၤ, ပှၤတဲဝဲ ဒီးကၠီတဂၤဒီး မ့ၢ်ကိးအိၣ်လိာ်ပှၤဒီးဘၣ်ဒီး တဲဝဲ တကိးအိၣ်လိာ်ဒီးပှၤနီၤ, အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်တကပၤဟီဒီး အဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်နီၤ အဖံစံးဒီးဖဲလဲၣ်နီၤ တဲဝဲဒ်ကၠီၤကၢၣ်ဒိၣ်, နလဲၤဆါဒီးတၢ်ဒ်တနံၤညါဒုးလီၤမၢ်ညီဒီနံၤညါတဲဝဲ ဒီးဖဲလဲၣ်ကျိဖိစ့ဖိလၢ နန့ၢ်သ့ၣ်တဖၣ်န့ၣ်တဲဝဲ, ဒီးဖံဧၢ သးဆါန့ၢ်မး ဒ်သိးလၢအလီၢ်လီၢ်တဲဝဲ, ဒ်သိးလၢအပူၤကွံာ်လၢတၢတၢတဘျီသးလဲၤဆါန့ၢ်လီၤ, ဒီးဖံတဲအီၤဒီးနဆါန့ၢ်န့ၣ်, ကန့ၣ်ဒုးသးသ့ၣ်ညါလံတဲဝဲ ကျိဖိစ့ဖိန့ၣ်ဟဲကၠီၤက့ၤတထံၣ်, ကၠီၤကၢၣ်ဒိၣ်န့ၣ် ထုးထီၣ်ဝဲဒၣ်စ့တမၢ, ဝဲဟ့ၣ်လီၤဒၣ်လၢအဖံန့ၣ်နီၤ အဖံကွၢ်ဃီမဲာ်, ဒီးမ့ၢ်ဝဲလဲၣ်နၤတဲဝဲလံကၠီၤကၢၣ်ဒိၣ်, ဒီးလၢပူၤကွံာ်ဒီးနဆါန့ၢ်ဒီးခံမးဒီးနတၢ်ဒုးအိၣ်တ့ၢ်က့ၤမးတမၢလီၤ, ဖံဧၢနီၤ သးကတဲနၤဒုးလိၤလိၤလီၤတဲဝဲ, တမ့ၢ်လၢသးလံၣ်အီၣ်သးလီအီၣ်နၤဘၣ်တဲဝဲ, သးမ့ၢ်လံၣ်အီၣ်သးမ့ၢ်လီအီၣ်နၤတဲဒုးသးအီၣ်တဘျဲဘၣ်နီၤ, အအံၤနီၤ ဖဲလၢတၢ်လဲၤဆါန့ၢ်ဝံၤဆၢကတီၢ်န့ၣ်, တၢ်လဲၤဆါန့ၢ်ဝံၤဆၢကတီၢ်န့ၣ် ဒီးသးဟးက့ၤလၢကျဲန့ၣ်တဲဝဲ, သးဟးက့ၤလၢကျဲနီၤ သးတိၢ်နီၣ်ဒီးလၢဖိသၣ်ဖိန့ၣ်ခံဂၤတဲဝဲ, သးတိၢ်နီၣ်ဒီးဖိသၣ်ဖိန့ၣ်ခံဂၤန့ၣ်နီၤ ခိၣ်ဃိန့ၣ်ဒီး ဖိသၣ်ဖိခံဂၤန့ၣ် ဘၣ်ဒီးဒုးအမိၢ်အပၢ်ဒုးတအိၣ်ယံၤဘၣ်နီၤ ကဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်လီၤတဲဝဲ, ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်အခိၣ်ဃိန့ၣ် ဒီးယကွၢ်ဒီးတအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုးဖးယံၤဖိလံတဲဝဲ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်န့ၣ် ဒီးယကွၢ်ဒီးသူၣ်ကညီၤသးကညီၤဘၣ်ယဲ, ယကွၢ်ဒီးယသူၣ်ကညီၤယသးကညီၤဘၣ်ဒီး ယဟ့ၣ်လီၤလၢဘၣ်ဃးလၢကျိဖိစ့ဖိန့ၣ်ဒီး ယဟ့ၣ်လီၤန့ၣ် တဂၤယဲၢ်ပီၢ်မးတဲဝဲ, တထံၣ်ညါန့ၣ်အဖံန့ၣ်နီၤ တတဲပိၢ်တတဲအါလၢၤဘၣ်နီၤ ပှၤလၢနတဲ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကၠီၤကၢၣ်ဒိၣ်ဒီး အဝဲအိၣ်ဝဲဒၣ်ဒ်န့ၣ်, အဝဲအိၣ်အိၣ်လၢမုၢ်ထူၣ်ထီၣ်ဒီး ပှၤတၢ်ဒုးဝဲအိၣ်ဒီးတၢ်ကိၢ်တၢ်ဂဲၤသးယါဒီး ဝဲတဲဒၣ်ဖံန့ၣ် ပှၢ်ဖံတဲဝဲ, သးကလဲၤအီလုၢ်ထံနီတဖျၢၣ်ပှဲၤနီၤ ဒီးအဖံတဲအီၤဒီး နမ့ၢ်လဲၤဒီးနလဲၤယၤတဲဝဲနီၤ, အဝဲဟူးထီၣ်ဒီးအဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤဒီး အဝဲလီၤတုၤလၢကျဲတကုာ်နီၤ, အဝဲလဲၤလီၤတုၤလၢကျဲတကုာ်နီၤဒီး အဝဲထံၣ်ဒီးဝဲဒၣ်လၢတၢ်ဖိသၣ်ဖိန့ၣ်ခံဂၤနီၤ, အဝဲထံၣ်ဒီးဝဲဒၣ်တၢ်ဖိသၣ်ဖိခံဂၤန့ၣ် တဂၤလီၢ်လီၢ်ဝဲထံၣ်ဒၣ်မးန့ၣ်နီၤ, တထံၣ်ညါန့ၣ်နီၤ တၢ်ဖိသၣ်ဖိခံဂၤတၢ်တဲအီၤ ပှၢ်တဲဝဲတမ့ၢ်ဘၣ်အံၤ ကၠီ ဝဲဒၣ်ဒုးနီၤ, ပဟးအိၣ်လၢအဂုၤအဂၤဒီး ပဟးအိၣ်တဘၣ်ဘၣ်တဲဝဲ, ပဟးအိၣ်တဘၣ်ဘၣ်အခိၣ်ဃိန့ၣ်ဒီး ပဆိကမိၣ်သးလၢ ပကဟဲအိၣ်က့ၤတနၤတဲဝဲ, ပှၢ်တထံၣ်ညါန့ၣ် ကၠီၤကၢၣ်ဒိၣ်ကနၣ်ဝဲ, အ့ၣ်ဟ့ဒီးတဲဝဲတမ့ၢ်ဘၣ်နီၤ, အဒုးတဲဝဲဒ့မုၣ်ဒီးဒ့ခွါခံဂၤ, နကဟဲအိၣ်ဒီးသးဒုးမ့ၢ်နီၤ, သးဒုးနီၤ သးအၢၣ်လီၤနၤတသ့ဘၣ်, မ့တမံၤမ့တမံၤနီၤ နလဲၤဃီလၢဒဲန့ၣ်နီၤ လၢယဖံအိၣ်န့ၣ်တဲဝဲ, ယအီလုၢ်ထံယအီလုၢ်နိမ့ၢ်ဝံၤမးဒီး ယက့ၤထီၣ်ပိာ်ကၠိဒါက့ၤနၤ, အၢဒီး မ့မ့ၢ်ကန့ၣ်တကန့ၣ်ယါနီၤ, တၢ်ဖိသၣ်ဖိခံဂၤန့ၣ်နီၤ အဝဲလဲၤဃီဒၣ်လၢ နတဲဖံသးပှၢ်လၢကၠီၤကၢၣ်ဒိၣ်အဖံအိၣ်န့ၣ်နီၤ, အဝဲလဲၤလဲၤတုၤဝဲန့ၣ် ဒီးကၠီၤကၢၣ်ဒိၣ်ဖံကွၢ်ဃီဒၣ်အ့ၣ်ဟ့ဒီး, မရၤဖိသၣ်ဒီးခံဂၤအံၤလဲၣ်နၤတဲဝဲ ပှၢ်နီၤ အဝဲကွၢ်ကွၢ်နီၤ ပှၢ်နီၤ ကၠီၤကၢၣ်ဒိၣ်ဖံန့ၣ်စံးဒၣ်လံ, ဒီးတမ့ၢ်ဘၣ်အံၤနီၤ တဲဝဲ ဒီးနကလဲၤနက့ၤဒီးဖဲလဲၣ်တဲဝဲတၢ်လံၤဖိ, ဒီးလဲၤက့ၤဘၣ်နီၢ်ကၠိဝဲလဲၣ်နီၤ, ဒီးလၢပကၠီကၠီၤကၢၣ်ဒိၣ်နၤ အဝဲမၢလၢပဟးက့ၤအိၣ်ခိးအီၤဖဲဒီး တဲဝဲဒီးပဟဲဝဲဒၣ်ဖဲန့ၣ်, တ တထံၣ်ညါန့ၣ် ကၠီၤကၢၣ်ဒိၣ်အီၣ်လုၢ်ထံအီၣ်လုၢ်နိဖဲန့ၣ်ဝံၤတဖျၢၣ်ဖိလံနီၤ, အီၣ်လုၢ်ထံတဝံၤ အဝဲဟးက့ၤထီၣ်လံ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအဖံအိၣ်န့ၣ်, တုၤလၢအဝဲဟးက့ၤတုၤလၢအဖံအိၣ်တဘျီညါန့ၣ်ဝဲန့ၣ် ပှၤတထံၣ်ညါန့ၣ်နီၤ အဝဲဟးက့ၤတဲပၠးဝဲဒၣ်အဖံန့ၣ် ဘၣ်ဃးလၢ နတဲတၢ်ဂ့ၢ်တၢ်ကျိၤန့ၣ်နီၤ, အဝဲတဲဝဲဒၣ်အဖံန့ၣ် ဖံဧၢနီၤ ဘၣ်ဃးလၢဖိသၣ်ဖိခံဂၤအံၤဒီးနီၤ အတၢ်မိၢ်အတၢ်ပၢ်ဒီးတအိၣ်ယံၤဘၣ် ဒီးကဲဒၣ်လၢပှၤဖှီၣ်ဖိပှၤယာ်ဖိ အီၣ်တအိၣ်အီတအိၣ်ဘၣ်ဒီး ဆိကမိၣ်လၢ ဒီးအဝဲကဟဲအိၣ်ဒီးပှၤဒီးနီၤ ပဆိကမိၣ်ဒီးတဘၣ်ယၤတဲဝဲ ဒီးမ့ၢ်ကွၢ်ယၤဒီးဆိကမိၣ်ဒီးဘၣ်လီၤမုၢ်နီၤ. ပှၤတထံၣ်ညါဝဲန့ၣ်နီၤ ကၠီၤကၢၣ်ဒိၣ်န့ၣ်ဝဲန့ၣ် အိၣ်ထီၣ်က့ၤဝဲဒၣ်ဒီးနတဲဒီး ကိးပုၢ်ကိးဝဲၢ်ဝဲဒၣ်ခံဂၤယဲနီၤ. အဖံတဲအီၤန့ၣ် အအံၤတမ့ၢ်ဘၣ် တဲဝဲလံၤကၠီၤကၢၣ်ဒိၣ်နီၤ, ပအိၣ်ဟံၣ်ဒီးနီၤ ပှၤကညီဒီးအါထီၣ်လံ တဲဝဲတထံၣ်ညါ, ပအိၣ်ဟံၣ်ဒီးပှၤကညီဒီးအါထီၣ်လံ ဒီးပကဘၣ်မၤအီၣ်ဒီးခုးဖိဒီးသံၣ်ဖိနီတက့ၢ်ဖိဂၤဒီးနီၤ, ဒီးမၢဒီးလၢနပုၢ်ခံဂၤဒီးမၤစၢၤနၤလၢအံၤလၢဘၣ်ဒီး ကိးညါဝဲတစဲးဖိနီၤ. ဒီးဖံတဲဝဲ မ့တမံၤမ့တမံၤဒီးနီၤ, ခဲမုၢ်ဆ့ၣ်ဒီးနီၤ ယကကွဲထီၣ်လိာ်သးဒီးယပုၢ်ခံဂၤဒီး ယကလဲၤကွၢ်ညီတၢ်လီၢ်တၢ်ကျဲ ကျဲနီတက့ၢ်ဖိတဲဝဲ ယကမၤတထံၣ်ဃီလၢအယၤလဲၣ်ဖံ. ဒီးဖံတဲအီၤ ကွၢ်လၢနမၤန့ၣ်မၤတသ့ တဲဝဲလံၤကၠီၤကၢၣ်ဒိၣ်နီၤ. ပှၤတထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် အဖံ တဲအဖံမုၣ်ကမဲန့ၣ်နီၤ ဂဲၤဆၢထၢၣ်ဖီန့ၢ်အီၤမ့ၤတဂီၤမးနီၤ, ဖီန့ၢ်အီၤမ့ၤဖိထံဖိနီၤ တ့အီၣ်တ့အီန့ၢ်အီၤတၢ်အီၣ်တၢ်အီဒ်ဝံၤလၢာ်လံ. တ့အီၣ်တ့အီဝံၤလၢာ်တဘျီညါန့ၣ်ဝဲန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ တထံၣ်ညါန့ၣ် တဲဝဲဒၣ်လၢအပုၢ်ခံဂၤန့ၣ် ကဲပုၢ်ဒ့မုၣ်ဒီးပုၢ်ဒ့ခွါဧၢနီၤ, မ့မ့ၢ်လၢပုၢ်ဒ့မုၣ်တဂၤဒီးနီၤ လဲၤရ့တဲဝဲ အိၣ်ဒီးဖံလၢဒဲတဲဝဲ, ဒီးမ့ၢ်ဘၣ်ဃးလၢပုၢ်ဒ့ခွါဒီး လဲၤပၠးကၠီခံတဲဝဲ, ဒီးကၠီတဲဝဲ နကလဲၤထီၣ်ဖဲလဲၣ်နၤတဲဝဲ. ပှၤကၠီဒိၣ်နီၤ ကလဲၤကွၢ်ဘၣ်ဃးလၢနီၤ တၢ်လီၢ်တၢ်ကျဲနီတက့ၢ်ဖိနၤတဲဝဲ, လဲၤကွၢ်မ့ၢ်ဂ့ၤမ့ၢ်ဝါ ပိာ်မ့ၢ်ဘၣ်ဟီဒီး မ့မ့ၢ်ဘၣ်ဖဲးဒီးနီၤ ပကဖဲးထီၣ်ဖဲးနီတက့ၢ်ဖိ. ဒီးကၠီမ့ၢ်ဘၣ်ဖဲးဒီးဖဲးယၤတဲဝဲ လိၣ်ဝဲလဲၣ်နၤ တၢ်လၢပကဲထီၣ်ပှၤကညီဒီးနီၤ ပဘၣ်ဖဲးအီၤ ပဘၣ်မၤအီၣ်လီၤတဲဝဲ. ကဲ တထံၣ်ညါန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံတဝံၤလံနီၤ. တုၤလၢဘိၣ်ထီၣ်မ့ၤဘိၣ်ထီၣ်ထံဝံၤတဘျီညါန့ၣ်ဒီး အဝဲလဲၤလီၤနီၤ. အဝဲလဲၤလဲၤဝဲန့ၣ် ဟးစးကွၢ်တၢ်လီၢ်တၢ်ကျဲဖဲန့ၣ်ဒုးဃဲနီၤ. ကၠီၤကၢၣ်ဒိၣ်န့ၣ်နီၤ လဲၤထံၣ်ဝဲဒၣ်လၢ နတဲပှၤသံၣ်နီၤ ပှၤသံၣ်တလီၢ်န့ၣ်ဒီး ဘၣ်ဒီးဒုးပှၤဖးလဲၢ်ဖးထီယံၤ ပှၤတမၤလၢၤဘၣ်ဒီး ဘၣ်ဒီးဒုးဖးယံာ်လံနီၤ. ကၠီၤကၢၣ်ဒိၣ်ကွၢ်ဒၣ်ပှၤတဲဝဲပုၢ်ဒ့ တၢ်လီၢ်တက့ၢ်ဒုးနီၤ ပမ့ၢ်မၤဟီဒီးဘၣ်ဒီးဒုးကန့ၢ်ဘုကန့ၢ်ဟုဒုးဖးအါဖိညါ, ဒီးနကွၢ်ပၠးဒ်တဲဝဲ တၢ်အိၣ်သးဝဲဒုးနီၤ ပှၤတဲဝဲတဂ့ၤယၤနၤတဲဝဲ, အလၤဂ့ၤဝဲဒုးတဲဝဲ, ဒီးမ့ၢ်မၤအီၣ်ဖဲဒီးမၤအီၣ်ယၤနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နၤနီၤ. ပှၤကွၢ်နီၣ်ကွၢ်ဃာ်တၢ်ဒုးဝံၤလံ. တုၤလၢကွၢ်နီၣ်ကွၢ်ဃာ်ဝဲဒၣ်ဝံၤတဘျီညါန့ၣ်ဒီးနီၤ ပှၤတထံၣ်ညါန့ၣ်ဒုးနီၤ အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဒီး အဝဲတဲဒၣ်ဖံဒ့, ဖံဧၢ တဲဝဲတထံၣ်ညါဒုးနီၤ တၢ်လဲၤကွၢ်တၢ်လီၢ်တၢ်ကျဲဒုးဝံၤလၢာ်လံ တဲဝဲ, တၢ်လဲၤကွၢ်တၢ်လီၢ်တၢ်ကျဲဒုးဝံၤလၢာ်လံ တၢ်မ့ၢ်တၢ်အိၣ်က့ၤလၢ ကဘၣ်လဲၤဖဲးထီၣ်က့ၤလီၤတဲဝဲ. ပှၤတဲဝဲဖံဧၢနီၤ ကဖဲးထီၣ်ဒုးမ့ၢ်လံတဲဝဲ, ဒီးလၢဃဲဖးဒိၣ်ဒုးတအိၣ်နီတဘ့ၣ်နၤ တၢ်ဒုးကဘၣ်လဲၤဃုပှ့ၤန့ၢ်အီၤလၢ ဘၣ်ဃးလၢဝ့ၢ်ပူၤနီတဘ့ၣ်ဖိဧါဒီးနီၤ. အတထံၣ်ညါန့ၣ် ဒီးအဖံတဲအီၤဒီး နမ့ၢ်လဲၤဃုပှ့ၤန့ၢ်ဒီးလဲၤဃုပှ့ၤန့ၢ်ယၤနီၤ. အဝဲကၠီၤထီၣ်ဝဲဒၣ်ဒီးနတဲဒီးအစ့န့ၣ်အီၤန့ၣ် ကၠီၤကၢၣ်ဒိၣ်နီၤ အဝဲလဲၤထီၣ်ဒၣ်လၢခူပူၤလၢဝ့ၢ်ပူၤန့ၣ်နီၤ. အဝဲလဲၤထီၣ်ဝဲဒၣ်လၢခူပူၤလၢဝ့ၢ်ပူၤန့ၣ် တထံၣ်ညါန့ၣ် အဝဲဟးယွဲဒၣ်လၢဃဲၤလၢကွၢ်ဒၣ်လၢဂ့ၤဂ့ၤတဘ့ၣ်နီၤ. ဟးယွဲဝဲဒၣ်ဃဲၤလၢကွၢ်ဒၣ်လၢဂ့ၤဂ့ၤတဘ့ၣ်န့ၣ် တထံၣ်ညါန့ၣ် အဝဲပှ့ၤန့ၢ်ဃဲၤဒုးဝံၤလံနီၤ. ပှ့ၤန့ၢ်ဝဲဒၣ်ဃဲၤဘ့ၣ်န့ၣ်ယဲၢ်ဘီနီၤ, ဝဲနီၤ အယၤသံယၤနီၤ တထံၣ်ညါ ကၠီၤကၢၣ်ဒိၣ်ဃၣ်ခိၣ်ဒီးဟးက့ၤထီၣ်လံ. ဟးက့ၤဟးက့ၤတုၤလၢ အဒၢးတဘျီညါန့ၣ် ပာ်ကျဲဝဲဒၣ်ဃဲၤဘ့ၣ်န့ၣ်နီၤ, ကျဲဝဲဒၣ်တသီသီဒီးအစုၣ်တဖျိန့ၣ်နီၤ, ကျဲခံသီသီဒီးအစုၣ်တဖျိန့ၣ်နီၤ, ပှၤကျဲဝဲဒၣ်ဖဲန့ၣ်ဒုးနီၤ, သၢသီလွံၢ်သီယဲနီၤ, ကျဲဝဲဒၣ်ဖဲန့ၣ်ဒုးသၢသီလွံၢ်သီတဘျီညါန့ၣ်နီၤ အတၢ်စုၣ်တဖျိန့ၣ်နီၤ, တုၤလၢအတၢ်စုၣ်ဖျိတဘျီညါဘၣ်နီၤ ပှၤနီၤ ကၠီၤကၢၣ်ဒိၣ်ဒုးနီၤ တဲလိာ်သးဒီးအပုၢ်ခံဂၤန့ၣ် ကဲပုၢ်ဒ့ဧၢတဲဝဲ, ခဲမုၢ်ဆ့ၣ်နီၤ ပကဘၣ်လဲၤဖဲးခုး ပကဘၣ်လဲၤဖဲးသံၣ်လီၤနီၤ, ပလဲၤဖဲးခုး ပလဲၤဖဲးသံၣ်မ့ၢ်ဝံၤမးဒီး ပမ့ၢ်ဘၣ်ဟးက့ၤအိၣ်ဘှံးအိၣ်သါဒီးနီၤ, ပကဟးက့ၤအိၣ်ဘှံးအိၣ်သါ ဒီးပှၤတထံၣ်ညါန့ၣ်ဝဲန့ၣ် တဲလိာ်သးဒီးပုၢ်ဝဲၢ်ခံဂၤဒီးဘၣ်နၢ်ဂ့ၤမးနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ပၠးထီၣ်လိာ်သးခံဒီပုၢ်ဝဲၢ်ခွါခံဂၤန့ၣ်ဒီး ပလဲၤလီၤနီၤ, ဝဲလဲၤလဲၤဒီးလဲၤဝဲတုၤလၢ တဲလၢအခုးလၢအသံၣ်န့ၣ်, လဲၤဝဲဒၣ်တုၤလၢအခုးလၢအသံၣ်တဘျီညါန့ၣ်နီၤ စးထီၣ်ဖဲးဝဲဒၣ်လံနီၤ. ဖဲးဝဲဒၣ်ဖဲန့ၣ်နီၤ တနံၤဒုးတၢ်တဝံၤဘၣ် ခံနံၤဒုးတၢ်တဝံၤဘၣ်, ကၠီကၢၣ်ဒိၣ်ဖဲးဒီနွံနီၤ, ဖဲးဒီနွံဖဲန့ၣ်ဆၢကတီၢ်န့ၣ်နီၤ အတၢ်ဝံၤညီသွါယံနီၤ. တုၤလၢတၢ်ဝံၤတဘျီညါမးန့ၣ် ကၠီကၢၣ်ဒိၣ်န့ၣ်နီၤ ပှၤနီၤ အဝဲဟးက့ၤလံ, ဟးက့ၤတဲပၠးဒၣ်ဖံန့ၣ် ဖံဧၢ တၢ်တနံၤညါဒုးဖဲးဝံၤလံနၤတဲဝဲ, ဃုာ်တဘ့ၣ်ဒုးဝဲဒုး ပှၤအံၤဝဲဒုး တဘၣ်လိၣ်တဲလၢၤဘၣ်နီၤဝဲ, ပှၤနီၤဝဲကလီလီဘုဖိဟုဖိတပူၤတဲဝဲ, အံၤတၢ်ဒုးနီၤ တုၤလၢပမ့ၢ်ကူးပမ့ၢ်ယိးခဲကီးဒုးဖံ ပကဘၣ်မၤဒ်လဲၣ်တဲဝဲ တၢ်မၤတခိၣ်ဒုး, တၢ်ဒုးပဝံလၢပကစူၤပကစၢ်ဒုး ဒီဒီလါဒုးပဝံတလၢာ်ဘၣ်တဲဝဲ, ပှၤနီၤ ကၠီကၢၣ်ဒိၣ်န့ၣ် ဆိကမိၣ်ဆိကမိၣ်ထီၣ်ဝဲဒၣ်ပှၤဖံတဲဝဲ, တၢ်ဒုးနီၤ အ့ဟ့ဒီးဒ်သိးလၢနီၤ တၢ်ဒ်လၢကဲထူဂၤန့ၣ်ဒုးမ့ၢ်အိၣ်တ့ၢ်ဒံးဖျၢၣ်ဖျၢၣ်ဒၣ်, ဒီးဖံတဲအီၤအိၣ်ဒံးမး, ပှၤမ့ၢ်အိၣ်န့ၣ်တဲဝဲ ဘၣ်လဲၤညီလၢကစီၤပၤအိၣ်တထံၣ်ဧါဒုးနီၤ, ဘၣ်လဲၤလဲၤန့ၢ်လၢနီၤ ကဆီဖါဝါမဲာ်နီၣ်တဒုဧါနၤ, ကစီၤပၤဒုးကလဲၤဝဲဒၣ်ယၤဒုးနီၤ, ပှၤတၢ်ဒ်ဒၣ်ပှ့ၤဒိၣ်ယဲန့ၣ်နီၤ, ပှၤဖံဒုးတၢ်တဲအီၤ ကဲ ဒီးမ့တမံၤမ့တမံၤဒီး ခဲမုၢ်ဆ့ၣ်ဒီး နလဲၤပၠးယၤနီၤ, နလဲၤပၠးဒီး ကစီၤပၤဒီး မ့ၢ်လဲၤဝဲဒၣ်ဒီးလဲၤန့ၣ်နီၤ, မ့ၢ်တလဲၤဘၣ်ဒုးနမၤဘၣ်ယၤတဲဝဲ, တၢ်န့ၣ်ဒီးတဲဝဲဖံနီၤ မုၢ်ဆ့ၣ်ထီၣ်ဒီးတဝီန့ၣ်နီၤ, အဝဲဆွံနုာ်ဝဲဒၣ်လၢ နတဲအတၢ်ဒ်ထူသ့ၣ်တဖၣ်န့ၣ်နီၤ, အဝဲဆွံနုာ်ဝဲဒၣ်လၢ နတဲလၢအထၢၣ်ဖိဒုးဃဲနီၤ, ဆွံနုာ်ဝဲဒၣ်ဝံၤတဘျီညါန့ၣ် အဝဲတဲဒၣ်ပုၢ်န့ၣ် ကဲပုၢ်န့ၣ် နကလဲၤပၠးသးခံယၤ, ကၠီတဲဝဲသးတလဲၤဘၣ် တဲဝဲသးကအိၣ်လၢဒၢလီၤနီၤ, နမ့ၢ်တလဲၤဘၣ်ဒီး တဘၣ်တၢ်နီတမံၤဘၣ်တဲဝဲ, ကၠီကၢၣ်ဒိၣ်န့ၣ်ဃိးထီၣ်ဝဲဒၣ်တဂၤဒီးနီၤ အဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤတၢ်န့ၣ် အဝဲလဲၤတုၤလၢနတဲကစီၤပၤနူၢ်ခီၣ်ထံးန့ၣ်နီၤ, အဝဲလဲၤတုၤဒၣ်လၢ ကစီၤပၤနူၢ်ခီၣ်ထံးတဘျီညါန့ၣ် ကစီၤပၤန့ၣ် ပျဲၢ်ဖိဘီၣ်ဖိတၢ်ကန့ၣ် ဒီးနကလဲၤဒီးဖဲလဲၣ်နၤ တဲဝဲဖိဒိၣ်ကၠီကၢၣ်ဒိၣ် ယကလဲၤညီလၢကစီၤပၤအိၣ်နီတဘျီဖိနၤ, ဒီးယကလဲၤတဲတကံၢ်တဲတကိးတၢ်ဒီးနီတဖျၢၣ်ဖိနီၤ, ပှၤတထံၣ်ညါန့ၣ် ပှၤသ့ၣ်ညါကၠီကၢၣ်ဒိၣ်ဂ့ၢ်အီၤဒီး ပှၤပျဲဝဲန့ၣ်ကၠီကၢၣ်ဒိၣ်လံနီၤ, ကၠီကၢၣ်ဒိၣ်န့ၣ် ဝဲလဲၤဝဲဒၣ်လၢဖါတံၢ်စီၤပၤအိၣ်န့ၣ်နီၤ, ပှၤတဲဝဲတမ့ၢ်ဘၣ်အံၤနီၤ ဖါတံၢ်စီၤပၤတဲဝဲ ဖဲလၢနအိၣ်ဒုးနီၤ အ့ဟ့နၤ တၢ်လိၣ်တၢ်ထးဒုးအိၣ်ဖးဒိၣ်ညါတဲဝဲ, ဒီးလိၣ်ဒီးယမတၤဒုလဲၣ်နၤ ဖိဒိၣ်ကၠီကၢၣ်ဒိၣ် ပှၤဒီးဆိကမိၣ်သးလၢ သးကဟဲဃ့ညီနကဆီတဒုဧါနီၤ, ပှၤကစီၤပၤဒီး အ့ဟ့ဒီးကနၣ်ထံတၢ်ဒံး, အလၢ်ဖိဒိၣ် နဟဲဃ့ဒီးလၢကဆီနကမၤတၢ်မတၤဒုလဲၣ်နၤတဲဝဲ, နကဟဲဃ့ခီလီလီယၤန့ၣ်နီၤ ဖါတံၢ်ကဟ့ၣ်နၤဝဲလဲၣ်နၤတဲဝဲ ပှၤတထံၣ်ညါန့ၣ်နီၤ ကၠီကၢၣ်ဒိၣ်ဒီးတဲထီၣ်ဝဲဒၣ်, ဖါတံၢ်ဧၢ တမ့ၢ်လၢသးဟဲဃ့ခီလီလီနတၢ်ဒုးတမ့ၢ်ဘၣ်တဲဝဲ, သးကဟဲဃ့လဲၤနတၢ်ဒီး ဘၣ်ဃးလၢနတဲ ဆီဒံၣ်ဧါ တဲဝဲ တၢ်ဒံၣ်ထူလၢအသူအဘိအံၤတဲဝဲ, ဒီးမ့မ့ၢ်ကန့ၣ်ဒုးကဲဝဲယၤကဲ, မ့တမံၤမ့တမံၤဒီးနီၤ ထုးအီၣ်ဘၣ်လၢနတၢ်ဒံၣ်ထူသ့ၣ်တဖၣ်အံၤထံၣ်ဧါနၤတဲဝဲ, ထံၣ်ညါန့ၣ် အဝဲထုးထီၣ်ဝဲဒၣ်န့ၣ် ပှၤနီၤ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နီၤ, အတၢ်ကအိၣ်တ့ၢ်ဒုးနီၤ ကအိၣ်ညီလၢအဖျၢၣ် 10 ဘျဲၣ်ယဲနီၤ, အိၣ်တ့ၢ်ညီလၢအဖျၢၣ် 10 ဘျဲၣ်ဒီး ကစီၤပၤန့ၣ်ကွၢ်ဝဲဒၣ် ပှၤတဲဝဲဖိဒိၣ်, နတၢ်ဒုးနီၤ န့ၢ်ကဆီတဒုဒုးမးတကးဒံးဘၣ်တဲဝဲ, န့ၢ်ဒုးကဆီဒုးနီၤ ပှၤနီၤ န့ၢ်တဒုမးတကးဘၣ် ကန့ၢ်ဒီးဂီၤကၢ်ဒီးကၠီဒုဒုးခဲလၢာ်ကၠီပျီလီၤ, တဲဝဲကဲလံကဲလံတဲဝဲဖါတံၢ်, မ့မ့ၢ်ကန့ၣ်နီၤ ပှၤတဲဝဲဖါတံၢ်န့ၣ်နီၤ ကဟ့ၣ်နၤလၢ ကဆီဖါမဲဒူကြၢးနီတဒုတဲဝဲ, ပှၤဒီးဖါတံၢ်တဲဝဲမၤလၢအဒူတဂ့ၤဒီး, မၤလၢဖါဝါမဲလၢအမုာ်နီတဒုယဲ, မၤလၢအဒူဂီၤဒီးတဲဝဲ ပက့ၤကွၢ်ဘူၣ်ဝဲလဲၣ်နၤတဲဝဲ, မ့မ့ၢ်ကန့ၣ်န့ၣ် သးကဃုနၤလၢတဒူဘၣ်တဒုလီၤ, ကစီၤပၤန့ၣ် တဲထီၣ်ဝဲဒၣ်အပျဲၢ်ဖိဘီၣ်ဖိန့ၣ်ကဲ ပျဲၢ်ဖိဘီၣ်ဖိ နလဲၤဖီၣ်န့ၢ်ယၤလၢကဆီတဒုတဲဝဲ, ဖီၣ်န့ၢ်လၢအဒူတဂ့ၤအီၤနီၤ, ဖီၣ်န့ၢ်လၢအဒူနီၤ ယဖိဒိၣ်ကၠီၤကၢၣ်ဒိၣ်ဒုးမၤဝဲဒၣ်တဘူၣ်ဘၣ်, ဖီၣ်န့ၢ်အီၤဘၣ်လံတဲဝဲ, ထံၣ်ညါန့ၣ် ပှၤလဲၤဖီၣ်န့ၢ်ဝဲဒၣ်ဖဲန့ၣ်တဒုနီၤ, ပှၤလဲၤဖီၣ်န့ၢ်အီၤဖဲန့ၣ်တဒုန့ၣ်, ပှၤကဆီတဒုဒၣ်မဲဒုးဂ့ၤမးနီၤ ကၠီၤကၢၣ်ဒိၣ်ကွၢ်ဒုးဂ့ၤမး, ကဲ တၢ်တဒုနကွၢ်ဂ့ၤဧါတဲဝဲဖိဒိၣ်ကၠီၤကၢၣ်ဒိၣ်, ကွၢ်ဂ့ၤလံတဲဝဲဖါတံၢ် ကဲလံကဲလံ ဘၣ်တၢ်နီတမံၤဘၣ်တဲဝဲနီၤ, ထံၣ်ညါန့ၣ် ကၠီၤကၢၣ်ဒိၣ်ဒီးကွၢ်တဲဒုးဂ့ၤလံနီၤ, ကွၢ်မ့ၢ်ဂ့ၤလံနီၤ ကဲ ခါကန့ၣ်ပျဲၢ်ဖိဘီၣ်ဖိ, ဂီၤကၢ်န့ၢ်အီၤဒီး ဂီၤကံၢ်ဂီၤကၢ်ဒီးကနးလၢမူးမူးနီၢ်နီၢ်တဲဝဲ, ပှၤဂီၤကၢ်န့ၢ်အီၤလၢကနး, ကၠီၤကၢၣ်ဒိၣ်န့ၣ် တထံၣ်ညါန့ၣ်န့ၣ်, ဝဲထီၣ်ဒၣ်လၢ တဲကဆီခိၣ်န့ၣ်, ထီၣ်ဒၣ်လၢကဆီခိၣ်န့ၣ် ဝဲဟးက့ၤလံနီၤ, ပှၤတုၤလၢဝဲဟးက့ၤဝဲဒီး ဝဲပာ်သးဒီးကွၢ်ရၣ်နီၤ တထံၣ်ညါန့ၣ် ဝဲတစဲးကျဲဘၣ်နီၤ ဝဲက့ၤလိၤလိၤလၢပှၤဒူပူၤပှၤတဝီပူၤန့ၣ်နီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ် တၢ်ထံၣ်ထီၣ်ဒီးအ့ဟ့ဒီး ကၠီၤကၢၣ်ဒိၣ်တၢ်ဒီး တုၤထံၣ်လၢဟးဖံးဟးမၤတၢ်နီတဘျီဒီး ဟးက့ၤဒိးမၤဒီးကသ့ၣ်ဒီးကဆီဒီး ကနၤညီကလဲၤနၤတၢ်အံၤနီၤ. အ့ဟ့ဒီးပှၤကဒီး ဖိဒိၣ်ကၠီၤခိၣ်ဒိၣ် တၢ်ဒုးနမၤကလဲၣ်နၤ, အလၢယတဲသုဝံၤဒ်ဒီး ယတဲသုပှ့ၤယတၢ်ဒ်, ပှ့ၤယတၢ်ဒ်သုတပှ့ၤဒီးသုကမၤပသးဒုးလဲၣ်နၤ. ကၠီၤခိၣ်ဒိၣ်န့ၣ်ဒုးဟးက့ၤတီကဖှူသးဖးန့ၢ်ယၤနီၤ. အဝဲဟးက့ၤဟးက့ၤနီၤ ပှၤ ဟးက့ၤမး တတုၤလၢနတဲလၢအဒဲဘၣ်နီၤ ပှၤထံၣ်အဒဲနီၤ ကိးကၠိဝဲ ဝဲဖံ ဝဲဖံ ပှၤနီၤ ပှၤကၠီၤခိၣ်ဒိၣ်န့ၣ် စတဲသးလၢ နတဲကဆီခိၣ်န့ၣ် ဝ့ၢ်ဒီးဖံကွၢ်တၢ်ဒီး အ့ဟ့ဒီးသးလံၤဂၤဒီး ဟးက့ၤဒိးညီဒီးကဆီတဒုဒီးပှၤတၢၢ်နၤနီၤ. အဝဲဟးက့ၤတုၤတဘျီညါန့ၣ်နီၤ ဝဲဂီၤကါလီၤဝဲဒၣ်ကဆီလၢဒဲန့ၣ်နီၤ. ဝဲဂီၤကါလီၤဝဲဒၣ်ဝံၤတဘျီညါဝဲန့ၣ် ကၠီၤခိၣ်ဒိၣ်န့ၣ်နီၤ ပှၤလဲၤဖျါလီၤအီၣ်ကဆီဆၣ်လံနီၤ. လဲၤကဲဝဲဒၣ်လၢ နတဲလၢပှၢ်ပူၤနီၤ. ကဲတံၤဝဲဒၣ်ဖဲန့ၣ်ဒုးဃဲနီၤ ထီၣ်ကဲဒၣ်လၢ နတဲအပျံၤနထုးလီၤဒၣ်လၢသ့ၣ်ခံနီၤ ကဲတံၤဒၣ်ဖဲန့ၣ်ဝဲ ကဲတံၤဝဲဒၣ်ဝံၤတဘျီညါန့ၣ် ကၠီၤခိၣ်ဒိၣ်န့ၣ်နီၤ အဝဲဟးက့ၤလံနီၤ. အဝဲဟးက့ၤတုၤလၢအဒဲနီၤ ပှၤတဲဝဲဖံဧၢ, ခါကန့ၣ်ဒုးကဆီဒုးကဆီအိၣ်လံတဲဝဲ, တၢ်ဒုးပှၤဖံ ယဟးက့ၤတၢ်နီၤ ယလီၤဘဲအီၣ်မ့ၤ ယလီၤဘဲအီၣ်ထံဒိၣ်လဲၣ်နၤတဲဝဲ, ဒီးဖံတဲအီၤဒီး နမ့ၢ်လီၤဘဲအီၣ်မ့ၤ နမ့ၢ်လီၤဘဲအီၣ်ထံဒီးအီၣ်ယၤနီၤ. ဒီးဖံတဲဝဲ နဖီမ့ၤနဖီထံမံလၢာ်လံဧါ. အလၢဖံတဲအီၤဒီး ဖီမ့ၤဖီထံတမံလၢာ်လံတဲဝဲ, လၢဂီၤဒုးတဲဝဲဖံဧၢ, ကဘၣ်လဲၤဒိၣ်ညါလၢဃုာ်နီတထံၣ်ဖိဧါဒီးနီၤ, ဖဲဝံၤဒုးအိၣ်ညီတတီၤဖိလံဒီး, အၢဒီးနီၤ အဖံတဲအီၤဒီးနီၤ နမ့ၢ်လဲၤဒွဲၣ်ဒီးလဲၤဒွဲၣ်ယၤနီၤ. မုၢ်ဆ့ၣ်ထီၣ်တဂီၤန့ၣ် တဲလိာ်သးလၢ နတဲဒၣ်ပုၢ်ဒ့ခွါန့ၣ် ကဲပုၢ်ဒ့ခွါ, မ့တမံၤမ့တမံၤနီၤ ခဲမုၢ်ဆ့ၣ်နီၤ ပကလဲၤဒွဲၣ်ညီခုးခံဂၤနီၤတဲဝဲ, အၢဒီးမ့ၢ်လဲၤဒီးလဲၤအကၠီ ဘၣ်နီတမံၤဝဲလဲၣ်နၤနီၤ. ပှၤတထံၣ်ညါန့ၣ် ဟိးထီၣ်ဝဲဒၣ်ဒီပုၢ်ဝဲၢ်ခွါခံဂၤဒီးလဲၤကွၢ်ဒၣ်ဒီး အဃုာ်ဒုးဃ့လံနီၤ အိၣ်ခိးလိာ်တၢ်ဖဲန့ၣ်, အိၣ်ခိးအိၣ်ခိးတုၤညီလၢ နတဲမုၢ်ထူၣ်ယဲနီၤ. ခိးတုၤလၢမုၢ်ထူၣ်ဃ့လီၤတဘျီညါဒီးတဲဝဲဒၣ်, ကဲ, အအံၤတဲဝဲပုၢ်ဒ့ အိၣ်ခိးနၤလၢတပၤ ကၠီဒုးနီၤ ပဒွဲၣ်တဂၢၢ်ကဂၤပၤဂၤပၤ, ကဲလံနီၤ. တထံၣ်ညါန့ၣ်နီၤ အဝဲဒွဲၣ်တဂၢၢ်ဝဲဒၣ်ဖဲန့ၣ်နီၤ တဂၤတပၤတဂၤတပၤနီၤ, ဒွဲၣ်လီၤတထံၣ်ညါန့ၣ် အမၤသ့မၤဘၣ်နီၤ တဲတပျီဝဲတဝ့ၢ်နီၤ, တဲညီဖဲန့ၣ် တၢ်စ့ၣ်ဖိန့ၣ်နီၤ တၢ်ကဲလၢာ်နီၤ, တုၤလၢအတၢ်ကဲလၢာ်တဘျီညါဘၣ်န့ၣ် ယထီၣ်လီၤသးခံတဲ, ဒီပုၢ်ဝဲၢ်ခွါခံဂၤန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖံအိၣ်န့ၣ်, တုၤလၢဟးက့ၤတုၤလၢအဖံအိၣ်တဘျီညါန့ၣ် ဖံဧၢ တဲဝဲ ဒွဲၣ်ခုးဒွဲၣ်သံဒ်ဝံၤလံနၤ တဲဝဲ, ဒီးဒွဲၣ်မ့ၢ်ဝံၤဒီးဝံၤယၤနီၤ, အိၣ်က့ၤလၢဘၣ်ဂိၢ်ပျီဝံၤလၢအစဲးလၢအစဲးလၢဒီး ဆိကမိၣ်ဒုးနီၤ, ဆိကမိၣ်ဒုးဃုာ်တဘ့ၣ်ဒုးနီၤ ဝဲဒီးကအူဒုးနဘၣ်လိၣ်တဲလၢၤဘၣ်ဖံတဲဝဲ, ကအူဒုးနီၤ ပှၤကအူဘျ့ၣ်လီၤတဲဝဲ, ဒီးမ့ၢ်အူဘျ့ၣ်ဒုးဂ့ၤဝဲနီၤ, အိၣ်ဒီးဖဲန့ၣ်န့ၣ် ခံသီသၢသီဖိနီၤ, ကၠီၤကၢၣ်ဒိၣ်န့ၣ် လဲၤကွၢ်လီၤဝဲဒၣ်လံ ပှၤဃုာ်တဘ့ၣ်ဒီးအူညီအူလီၤကမူၣ်နီၤနီၤ, ဘၣ်ဟးဂီၤကညီဒီး အိၣ်တ့ၢ်ကညီလၢအံၤတစဲးလၢအံၤတစဲးဒီးနီၤ, ယလဲၤကွၢ်ပာ်တၢ်ဒုးဝံၤလံ ဖံဧၢ တဲဝဲ, တယံာ်လၢၤဘၣ်ဒီးနီၤ ကဘၣ်ထိၣ်လီၤဘုဒုး ကဘၣ်ထိၣ်လီၤဟုလီၤနီၤ, အဖံတဲတလိၣ်ဘၣ် တၢ်မၤသ့ၣ်တဖၣ်န့ၣ်ဒုး ခဲကီးတုၤလၢမ့ၢ်ဘၣ်ထိၣ်ဘုန့ၣ်တဲဝဲ, ဖံဒုးနီၤ ဖံမၤစၢၤနၤဒုးသ့လီၤနီၤ, ဝဲအိၣ်ဒၣ်ဖဲန့ၣ်နီၤ ထီၣ်ဘးညီလၢနတဲဒီဒီလါအံၤ, တုၤလၢဒီဒီလါအံၤဒီး မူခိၣ်ဒီးစူၤလီၤလံနီၤ, မူခိၣ်စူၤလီၤတဘျီညါ, ကၠီၤကၢၣ်ဒိၣ်န့ၣ်ဒီး ကဘၣ်ထိၣ်လီၤဘု ကဘၣ်ထိၣ်လီၤဟုလီၤနီၤ, ကဘၣ်ထိၣ်လီၤဘု ကဘၣ်ထိၣ်လီၤဟုတဘျီညါန့ၣ် တဲဒၣ်ဖံခဲမုၢ်ဆ့ၣ်နီၤ ပကလဲၤထိၣ်ဘုဒုးကိးဒံနီၢ်ဂၤဒဲးလီၤတဲဝဲ, ပလဲၤထိၣ်အဂၤမ့ၢ်အါဒီးဝံၤမ့ၢ်ချ့နီၤ ပအိၣ်ဘှံးဘၣ်ဒုးဆိယဲလီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ကၠီၤကၢၣ်ဒိၣ်ဒီးအဖံနီၤ, ဒီးအပုၢ်ခံဂၤန့ၣ်နီၤ ပလဲၤဝဲဒၣ်န့ၣ်, အဝဲလဲၤလဲၤဒီးလဲၤတုၤလၢ ဒဲတထံၣ်ညါန့ၣ်လၢစးထီၣ်ထိၣ်ဘုလံနီၤ, ထိၣ်ဝဲဒၣ်ဖဲန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤ, ပှၤပှၤကညီတနံၤလွံၢ်ဂၤဒီးတဘၣ်အနံၤဘၣ်နီၤ ထီၣ်ဘးညီဖဲယဲၢ်သီဒီးတၢ်ဝံၤညီသွါနီၤ, တုၤလၢတၢ်ဝံၤတဘျီညါဒီးတၢ်ဖံးတၢ်မၤဒုးလီၤစှၤလံ ဟးက့ၤအိၣ်ဒၣ်လၢဒဲန့ၣ်နီၤ, အိၣ်ဝဲဒၣ်ဖဲန့ၣ် ကၠီၤကၢၣ်ဒိၣ်နီၤ အိၣ်ဝဲဒၣ်တနံၤဘၣ်တနံၤ, တနံၤဘၣ်တနံၤ ပှၤဝဲအိၣ်ဖဲန့ၣ်နီၤ, တၢ်ကၢၣ်တၢ်ကျူလၢသးယဲနီၤ အဝဲတဲဒီးဝဲဒၣ်ဖံန့ၣ်, ဖံဧၢ တဲဝဲ, ပှၤတၢ်တထံၣ်ညါဒီးသးဝဲဒၣ်ဒုးနီၤ, သးဒိၣ်တုၤဒီးသးခိၣ်ပှဲၤလံ တဲဝဲ, ကြၢးဘၣ်ညီလၢနကဟးဃုန့ၢ်ညီလၢသးမါနီတဂၤဒုးနီၤ, အဖံကနၣ်ထံဒၣ်အံၤဒီးတၢ်လံၤတဲဝဲ နကလဲၤဃုန့ၢ်ဒီးနမါဒုးဖဲလဲၣ်နၤ တဲဝဲ, သ့ၣ်ညါဘၣ် နလဲၤဃုဝဲလၢဒူပူၤသဝီပူၤဒီး ပှၤဒူဖိပှၤသဝီဖိနီၤ အဲၣ်ယၤမ့ၢ်တဘူၣ်ဘၣ်ဒီး လဲၤကးလၢစီၤပၤဖိမုၣ်န့ၣ် တဲဝဲ, ဒီးနတၢ်ဒုးပှၤဒူဖိပှၤသဝီဖိမးဒီးအဲၣ်နၤတဘူၣ်ဒီး နကမၤလီၤလၢစီၤပၤဖိမုၣ်နၤအါလါ, မ့တမံၤမ့တမံၤန့ၣ် ဖံတဲဝဲလဲၤကးလၢညါတပှၢ်တၢၢ်နီၤ, အဖံဒုးကနၣ်တကဲလၢၤဘၣ်ဒီး အဖံတဲအီၤဒီး ယမ့ၢ်ဘၣ်လဲၤကးနၤဒီး ယကလဲၤကးနၤဒၣ်ဝဲနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲတဲဝဲဒၣ်အလံၤကၠီၤကၢၣ်ဒိၣ်န့ၣ်, ကဲ ဒ့ကၠီၤကၢၣ်ဒိၣ်, ခးကန့ၢ်ဒံးနီၤ ဖံဒုကလဲၤဃုနၤလီၤ. နဲဒၣ်ဟီန့ၣ် ဒီးနအိၣ်ခိးပာ်စၢၤယၤလၢဒဲ တဲဝဲ ဒီးနပုၢ်ခံဂၤ, ဝဲတဲဝဲဖံ ယကအိၣ်ခိးပာ်စၢၤနၤဖဲဒၣ်ဝဲနီၤ. ထံၣ်ညီန့ၣ် အဖံတစံၣ်လီၤဒီးလဲၤဝဲဒၣ်န့ၣ်, အဝဲလဲၤလဲၤဒီးဝဲလဲၤဒၣ်လၢ တဝီသးပှၢ်ဒုးအိၣ်ဒီးတဂၤယဲနီၤ. တဝီသးပှၢ်ဒုးအိၣ်ဒီးအဖိမုၣ်တဂၤယဲ, ဖိမုၣ်တဂၤဒုးတဲဒိၣ်တၢ်ဒုးဂ့ၤယဲလီၤနီၤ. ထံၣ်ညီန့ၣ် ဒ်သိးကၠီၤကၢၣ်ဒိၣ်ဖံလဲၤကိးဝဲဒၣ်, ဝ့ၢ်ဖိဒိၣ်, ဝ့ၢ်ဖိဒိၣ်တဝီသးပှၢ်, ဟၢ ဘၣ်လီၤတဲဝဲ. ထံၣ်ညီန့ၣ် ဝဲဟဲကွၢ်တၢ်ဒၣ်ဘၣ်ဒီးလၢ တဲ ဖံမုၣ်ကမဲဒၣ်န့ၣ်, ဒီးတဲဝဲဖံဒီးနဟဲလၢ ယအိၣ်ဒီးတၢ်လိၣ်တၢ်ထးအိၣ်ညီမတၤဒုးလဲၣ်နၤတဲဝဲ. ပှၤတဲဝဲတၢ်ပိၢ်တၢ်တဲဒုးအိၣ် ဒီးနၤတစဲးဖိနၤတဲဝဲ. ဒီးလိၣ်ဝဲလဲၣ်နၤတဲဝဲ တၢ်ပိၢ်တၢ်တဲမ့ၢ်အိၣ်ဒီးနဟဲထီၣ်တဲလၢ ဒီးပူၤဒုးန့ၣ်လဲၣ်. အဝဲလဲၤထီၣ်ဒၣ်လၢ ဒီးပူၤန့ၣ်ဒီးဖံဧၢ ဒီးတဲဝဲနတၢ်ပိၢ်တၢ်တဲအိၣ်ဒီးမတၤဒုးလဲၣ်. ပှၤတဲဝဲတမ့ၢ်ဘၣ်နီၤ, ယလံၤခွါဒုးအိၣ်တဂၤနၤတဲဝဲ. ယလံၤခွါတဂၤန့ၣ်နီၤ ကၠီၤကၢၣ်ဒိၣ်ယဲလီၤတဲဝဲ. ကၠီၤကၢၣ်ဒိၣ်န့ၣ်နီၤ ပှၤဝဲမၢဒီးလၢ ယဟဲဃုန့ၢ်ဒီးလၢအမါန့ၣ်တဲဝဲ. မၢလၢယဟဲဃုန့ၢ်လၢအမါန့ၣ်နီၤ ပှၤအံၤ ဒီးတၢ်ဒ်ယတဲအီၤပှၤပိာ်မုၣ်လၢအဲၣ်နၤဒုး အိၣ်ယၤဒီး နမ့ၢ်ယနလံၤဒီးကၠီၤကၢၣ်ဒိၣ်ဒီးကၠီၤကၢၣ်ဒိၣ်တလဲၤလၢ ဒီးတၢ်မံၤကၠီၤကၢၣ်ဒိၣ်ဒီးကၠီၤကၢၣ်ဒိၣ်တလဲၤလဲၤဝဲဒီး ကဲ မ့တမံၤမ့တမံၤနီၤ ယကစးပၠးလၢယဖိမုၣ်န့ၣ်နီၤ. ယဲဒၣ်ဒုးနီၤ တမ့ၢ်လၢယဝံၤတၢ်မံၤယဲၢ်ဘၣ်တဲဝဲဖံ ဒီးကန့ၣ်တဲဝဲနီၤ. ဝဲကိးထီၣ်ဒၣ်ဖိမုၣ်န့ၣ် ကဲဖိမုၣ်တဲဝဲ, နဟးက့ၤညီလၢပၢ်အိၣ်နီတဘျီပှဲၤနီၤတဲဝဲ. အဝဲဟးက့ၤဝဲဒၣ်န့ၣ်နီၤ ဒီးပၢ်တဲဝဲနကိးယၤဘၣ်ဒီးယမၤဒုးလဲၣ်နီၤတဲဝဲ. ပၢ်ကိးနၤဒုးနီၤ တဘၣ်ဒီးအဂုၤအဂၤဒုးတအိၣ်ဘၣ်တဲဝဲ. ခါကန့ၣ်မ့ၢ်နီၤ ဖံသးပှၢ်တဂၤအံၤ အိၣ်ဒၣ်ဒီးအလံၤခွါတဂၤတဲဝဲ. အလံၤခွါတဂၤန့ၣ်နီၤ ဟးဃုန့ၢ်ဝဲဒၣ်အမါ, ဒီးဟးဃုန့ၢ်ဝဲဒၣ်အမါဒုးဃုဝဲဒၣ်တဘၣ်ဒံးဘၣ်နီၤ. ပှၤတထံၣ်ညါန့ၣ်နီၤ အလံၤခွါတဂၤန့ၣ်နီၤ ကဲဒၣ်လၢကၠီၤကၢၣ်ဒိၣ်, ဝ့ၢ်တထံၣ်ညါန့ၣ် တဝီသးပှၢ်ဖိမုၣ်ကနၣ်ဝဲဒၣ်န့ၣ် အလိၤညါဝဲလဲၣ် ပၢ် နတၢ်မၤလၢကၠီၤကၢၣ်ဒိၣ်ဒီးခဲကိးဒီး ပအီၣ်ဘၣ်မ့ၤပအီၣ်ဘၣ်ထံဘၣ် ပလီၤအီၣ်တအိၣ်ပအီတအိၣ်ဘၣ်ဒီးနီၤ ပမၤပ့ၢ်ဝဲလဲၣ်နၤတဲဝဲ. အါ တဲဝဲမၤတပ့ၢ်ဘၣ် မၤတပ့ၢ်ဘၣ်. တထံၣ်ညါန့ၣ်နီၤ အဝဲတဲဒၣ်ဒ်သိးလၢ ဖံသးပှၢ်, ပှၤတဲဝဲ အဒုးတဲဝဲဖံဧၢ မၤတဘၣ်ဘၣ်တဲဝဲ. ဘၣ်တၢ်နီတမံၤဘၣ်တဲဝဲဖိဒိၣ်နီၤ. ခီဒုးနမ့ၢ်တမၤဘၣ်ဒုးနီၤ တၢ်ကလဲၤဒီးလၢအဂၤဒီးလီၤနီၤ. အဝဲဟးက့ၤလီၤဒီးဝဲဒၣ်န့ၣ်နီၤ အဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤဒၣ်န့ၣ် အဝဲလဲၤတုၤဒီးလၢဒဲကစီၤပၤအခူဝ့ၢ်တဖျၢၣ်ယဲနီၤ. အဝဲလဲၤတုၤဒီးလၢကစီၤပၤအခူဝ့ၢ်ဖဲန့ၣ်တဖျၢၣ်န့ၣ်နီၤ တထံၣ်ညါဒုး ကစီၤပၤန့ၣ် တၢ်ပျဲၢ်ဖိဘီၣ်ဖိတၢ်ကဒီး တဲဝဲန့ၣ်ကလဲၤဒီးဖဲလဲၣ်နၤဖံ. သးကလဲၤလၢကစီၤပၤအိၣ်ဒုး တမ့ၢ်လၢအယံၤဘၣ်တဲဝဲ သးကလဲၤတၢ်တၢ်ဖိလီၤ. ဒီးနီၤ တၢ်တဲအီၤဒီးနမ့ၢ်လဲၤတလဲၤယၤနီၤ. အဝဲလဲၤလီၤဒၣ်လၢကစီၤပၤအိၣ်န့ၣ် ဒီးတဲဝဲတမ့ၢ်ဘၣ် တဲဝဲ အဒုးဖိဒိၣ်စီၤပၤ, ဒ်သိးလၢယလံၤခွါကၠီၤကၢၣ်ဒိၣ်တဂၤတဲဝဲ, အလိၣ်ဘၣ်ဖိအလိၣ်ဘၣ်မါတဲဝဲ, ဒီးယဟးဃုန့ၢ်အီၤဖဲဒူပူၤတဝီပူၤဒုးနီၤ ပှၤအဲၣ်အီၤဒုးတဘူၣ်ဘၣ်နၤတဲဝဲ. ပှၤအဲၣ်အီၤတဘူၣ်ဘၣ် ဒီးဆိကမိၣ်လၢယကဟဲကးနၤလၢ ဘၣ်ဃးလၢ နဖိမုၣ်ဒံးဒီး မ့ၢ်ကအဲၣ်ဒိးဝဲဒၣ်ယၤ ပှၤတဲဝဲမ့မ့ၢ်လၢယၤဒုးနီၤ သးတဲလီၤတံၢ်နၤတသ့ဘၣ်ဒီးတဲဝဲဖံ, ယၤဒုးနီၤ တမ့ၢ်လၢသးဝံၤတၢ်ယဲၢ်ဘၣ် တၢ်ခဲလၢာ်ဒုးနီၤ အိၣ်လၢယဖိမုၣ်ဒၣ်စုပူၤလီၤ. မ့တမံၤမ့တမံၤနီၤ သးကကိးန့ၢ်လၢသးဖိမုၣ်န့ၣ်နီၤ. အဝဲကိးဒၣ်ဖိမုၣ်န့ၣ် ကဲဖိမုၣ်တဲဝဲ, ဟဲထီၣ်လၢပၢ်အိၣ်တထံၣ်ဧဲနၤ ပၢ်ဒုးနီၤ ကကိးကစးဘၣ်နတၢ်တမံၤနီၤ. ဒ်သိးလၢနတဲစီၤပၤဖိမုၣ်အီၤန့ၣ် ဒီးအဝဲဟဲထီၣ်ဝဲဒၣ်န့ၣ်, အဝဲဟဲဟဲဒီးနီၤ အဝဲဟဲတုၤလၢနတဲလၢအပၢ်အိၣ်န့ၣ်, အဝဲဟဲတုၤလၢအပၢ်အိၣ်တဘျီညါန့ၣ် ဒီးပၢ်တဲဝဲ နကိးယၤဒီးဘၣ်ဒီးယတၢ်မနုၤလဲၣ်နၤတဲဝဲ. ပှၤတမ့ၢ်ဘၣ် အအံၤဒုးဖံသးပှၢ်တဂၤဒုးအိၣ်ဒီးအလံၤတဂၤယဲနီၤ. အလံၤကၠီၤကၢၣ်ဒိၣ်တဂၤန့ၣ်တဲဝဲ ထံၣ်ညါနီၤ ပှၤအံၤ မ့မ့ၢ်လၢနတဲဒ်သိး စီၤပၤဖိမုၣ်ကနၣ်ဝဲအပၢ်လိၤညါဝဲန့ၣ် နမၤဒီးလၢကၠီၤကၢၣ်ဒိၣ်ဒီးဝဲဒုးနီၤ နကလဲၤအီၣ် နကလဲၤအီကလဲၣ်တဲဝဲ. တဲဝဲသးတမၤဘၣ် သးတမၤဘၣ်. ပှၤတထံၣ်ညါန့ၣ် အဖံဒုးကမ့ၢ်ဟးကးဒၣ်န့ၣ်ဒီး မဲာ်ဆူမဲာ်ဆးတကဲလၢာ်လံနီၤ. ပှၤမၤတသ့မၤတဘၣ် ကးအံၤလီၤ တဲဝဲဖိဒိၣ်စီၤပၤဧၢနီၤ, သးကက့ၤဒီးလီၤတဲဝဲနီၤ. အဝဲဟးက့ၤလီၤဝဲဒၣ်န့ၣ်, အဝဲဟးက့ၤဟးက့ၤဝဲန့ၣ်, ပှၤကစၢ်ဒုးဆၢတဲာ်လီၤသးတလဲၤလၢညါလၢၤယဲၢ်ဘၣ်နၤနီၤ. အဝဲဟးက့ၤဟးက့ၤဒီး ဝဲတိၢ်ဒီးညီလၢနတဲပှၤပိာ်မုၣ်ဟးဒီးလၢကျဲဒၣ်ဒုးဃဲဒၣ်နီၤ. ဝဲတိၢ်ဒီးဝဲဒၣ်လၢပှၤပိာ်မုၣ်ဟးဒီးလၢကျဲဒၣ်န့ၣ်, ဝဲကးဝဲဒီးတၢ်လံၤမုၣ်နကလဲၤဖဲလီၤတဲဝဲ. မုၢ်ကီးဒီးသးလဲၤဃုအီၣ် မတၤဒီးတၢ်လၢသးဟးက့ၤမၢတဲဝဲ. ဒီးတဲဝဲတမ့ၢ်ဘၣ်အံၤနီၤ ခါကန့ၣ်ဒုးနီၤ, သးဟးဃုန့ၢ်လၢသးလံၤခွါတဂၤဒီး အမါဒုးနီၤ, ပှၤအံၤ တဲဝဲသးဟးတၢ်လီၢ်ဒုးတဘျုးလိၣ်လံ, ဒီးပှၤတအဲၣ်သးတၢ်နီတဂၤဘၣ်တဲဝဲ. ဒီးဖဲလဲၣ်နၤ တဲဝဲဒၣ်နလံၤခွါ, ဒီးယလံၤခွါန့ၣ် အိၣ်မၢလၢဒဲန့ၣ်တဲဝဲ ကဲဒၣ်ကၠီၤကၢၣ်ဒိၣ်မၢတဲဝဲ. ပှၤတဲဝဲဖံဧၢ နကးလၢယၤဒုးတဘၣ်ယဲၢ်ဘၣ်ယၤဒုးနီၤ, ယၤဒုးဒုးယအၢၣ်လီၤနၤဒီး ယအၢၣ်လီၤနၤတသ့ဘၣ် တဲဝဲ နကဘၣ်က့ၤကးဒ်သိးလၢယမိၢ်ယပၢ်ယဲၢ်, ဖဲလဲၣ်နၤတဲဝဲ နမိၢ်နပၢ်အိၣ်ဒုးဘၣ်လဲၤဖးယံာ်ဒံးဧါ. အါတယံာ်လၢၤဘၣ်တဲဝဲ မ့တမံၤမ့တမံၤဒီးနက့ၤပၠးယခံ, ယမိၢ်ယပၢ်မ့ၢ်အၢၣ်လီၤဝဲဒၣ်န့ၣ် ယၤဒုးနီၤ အဲၣ်ကိးထံၣ်လီၤတဲဝဲ, ထံၣ်ညါဒီးအဖံသးပှၢ်န့ၣ်ဒီး ပှၤသးဆူၣ်လီၤညီတစဲးဖိယဲနီၤ, အဝဲဟးက့ၤပျဲတၢ်လၢ နတဲဒ်သိးတၢ်လံၤမုၣ်တၢ်န့ၣ်ခံန့ၣ်နီၤ, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအမိၢ်အပၢ်အိၣ်န့ၣ်နီၤ, အမိၢ်ပၢ်ကွၢ်လီၤဝဲဒၣ်ဒီးအ့ဟ့ဒီး ယဖိမုၣ်တၢ်ဒုးဟးက့ၤကိးလီၤလၢဖံသးပှၢ်တၢ်ကလဲၣ်ခီလဲၣ်နၤနီၤ, ဝဲက့ၤတုၤတဘျီညါန့ၣ်နီၤ အဝဲတဲဒၣ်ဖံန့ၣ် ကဲဖံ လဲၤထီၣ်အိၣ်ဘှံးအသးလၢဒၢးပူၤနီၤ, တထံၣ်ညါန့ၣ် ဖံသးပှၢ်န့ၣ် လဲၤထီၣ်အိၣ်ဘှံးအသးဒၣ်လၢဒၢးပူၤန့ၣ်နီၤ, လဲၤထီၣ်အိၣ်ဘှံးအသးလၢဒၢးပူၤတဘျီညါဝဲန့ၣ်နီၤ, တဲတကံတဲတကိးဒီးဖဲန့ၣ်ဒုးဃဲနီၤ, မ့မ့ၢ်လၢနတဲလံၤမုၣ်ဒီးနတဲပျးဒၣ်အမိၢ်ပၢ်န့ၣ်, တဲဝဲမိၢ်ပၢ်ဧၢ တမ့ၢ်ဘၣ်, ဖံသးပှၢ်တၢ်န့ၣ် အိၣ်ဒၣ်ဒီးအလံၤခွါတဂၤယဲနီၤ, အလံၤခွါတၢ်န့ၣ်နီၤ ကိးဒၣ်မံၤလၢကၠီၤကၢၣ်ဒိၣ်တဲဝဲ, ဒီးဟးဃုန့ၢ်ဝဲဒၣ်အမါန့ၣ်, ဟးဃုန့ၢ်ဝဲဒၣ်န့ၣ် တၢ်လီၢ်ဒုးတဘျုးလိၣ်လံတဲဝဲ, ဒီးအဝဲတိၢ်နီၣ်ယၤလၢကျဲဒီးအဝဲကးယၤန့ၣ်ဒုး, ယတဲအီၤမ့မ့ၢ်လၢယၤဒုးယအၢၣ်လီၤနၤတသ့ဘၣ်ဒီး, နကဘၣ်ဟဲကးလီၤတံၢ်လၢယမိၢ်ယပၢ်ဒၣ်တဲဝဲ. ပှၤတထံၣ်ညါန့ၣ် အမိၢ်ပၢ်ကနၣ်ကနၣ်အၢဒီးဖိမုၣ်, မၤသ့မၤဘၣ်နီၤ, ပှၤကညီန့ၣ်ဒီး မ့ၢ်အိၣ်လၢတၢ်ဟဲဝံတၢ်ဟဲကၠီၤကၢ်န့ၣ်ဒုးဒီး, မ့ၢ်ဘၣ်ဟဲအဲၣ်ဒီးအဲၣ်ယၤနီၤ တလိၣ်ဘၣ်တဲဝဲ. တထံၣ်ညါန့ၣ် တုၤလၢအဝဲအၢၣ်လီၤဝဲဒၣ်လၢ နတဲဖံ, ကၠီၤကၢၣ်ဒိၣ်အဖံတဘျီညါဝဲန့ၣ် ကၠီၤကၢၣ်ဒိၣ်အဖံသးသူၣ်ခုသးခုလီၤ. ကဲ အဒုးနီၤ မ့တမံၤမ့တမံၤန့ၣ်တဲဝဲ, အဒုးနီၤ တဲဝဲဖိဒိၣ်မုၣ်ဖိဒိၣ်ခွါသ့ၣ် ဒီးတၢ်လံၤမုၣ်သ့ၣ်တဲဝဲ, သၢသီန့ၣ်နီၤ သးလံၤဒုးကဟဲလီၤတဲဝဲ. တဲဝဲဟဲတခီနီၤ သၢသီန့ၣ် သးကတဲာ်ကတီၤပာ်ဖဲဒုးလၢပှဲၤလီၤနီၤ, ဘၣ်ဃးလၢနတဲတၢ်ဒိသ့ဒိမ့ၢ်ဒုး ပှၤသးကမၤပာ်လၢပှဲၤလီၤနီၤ. ပှၤတထံၣ်ညါန့ၣ်နီၤ တဲလီၤတံၢ်တၢ်ဒုးဝံၤလံနီၤ, တဲလီၤတံၢ်တၢ်ဝံၤတဘျီညါန့ၣ်ဂီၤဒ်သိးလၢ တဲ ဖံ, ကၠီၤကၢၣ်ဒိၣ်အဖံန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢတဲလၢအလံၤခွါအိၣ်န့ၣ်, တုၤလၢအဝဲဟးက့ၤတုၤလၢအလံၤခွါအိၣ်န့ၣ် ဒီးအလံၤခွါကၠီၤကၢၣ်ဒိၣ်န့ၣ်တၢ်စး, ဒီးဖဲလဲၣ်နၤဖံတဲဝဲ နလဲၤဃုန့ၢ်ယမါဒီးနဟးက့ၤညီဒီးမုၢ်ဘၣ်လါဘၣ်ဒီးတဲဝဲ, နဃုတဘၣ်ယၤနၤတဲဝဲ, အလၢ်ဃုဒုးဘၣ်နၤတဲဝဲ တမ့ၢ်လၢစီၤပၤဖိမုၣ်ယဲဘၣ်ဒီး ကဲထီၣ်ပှၤကညီမုၢ်ဆ့ၣ်မုၢ်ဂီၤတဲဝဲ ပှၤဖံးအီၣ်ပှၤမၤအီၣ်လီၤနီၤ, ဒ်သိးလၢတဝီသးပှၢ်ဖိမုၣ်ဒီးစီၤပၤဖိမုၣ်ဒီးနီၤ, အတအဲၣ်နၤန့ၣ်တၢ်အၢတလိၣ်ဘၣ် တဲဝဲကွၢ်လၢကန့ၢ်လီၤနီၤ, တၢ်တဲအီၤန့ၣ် တၢ်ဆၢကတီၢ်သၢသီမ့ၢ်ဘၣ်န့ၣ် ဒီးသးကလဲၤကၠိနၤနီၤ, ကဲလံနီၤ တထံၣ်ညါန့ၣ်ဒုး, ဒီးဖံလံၤတဆၢညါနီၤ အိၣ်ဝဲဒၣ်ဖဲန့ၣ်နီၤ, ခံသီ, ခံသီသၢသီနီၤ, မုၢ်ဆ့ၣ်ထီၣ်ဒီးတဂီၤဒီးတၢ်ဆၢကတီၢ်ဒုးဘၣ်လံနီၤ, ကၠီၤကၢၣ်ဒိၣ်န့ၣ်နီၤ ဒုးအီလုၢ်ဝဲဒၣ်ကဆီထံနီၤ ပှၢ်ဂီၤကၢ်ထီၣ်ဝဲဒၣ်ဒီးမဲဒုးဝါကျိန့ၣ်နီၤ, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်ဒိးထီၣ်ဝဲဒၣ်ဒီးကဆီန့ၣ် မ့မ့ၢ်လၢနတဲ အဖံအီၤန့ၣ် ဆ့ၣ်နီၤလၢနတဲဂီၤကၢ်ပူၤဒီးနတဲဒၣ်လံၤခံဂၤန့ၣ်နီၤ, ကၠီၤကၢၣ်ဒိၣ်ဒုးဟဲလံ, တထံၣ်ညါန့ၣ်ပှၤန့ၣ် ပှၤနီၤ, ဟဲတုၤဝဲဒူပူၤတဝီပူၤန့ၣ် ပှၤဒူဖိပှၤတဝီဖိကွၢ်ထံညါဝံၤဒီး ကၠီၤကၢၣ်ဒိၣ်ဒိးညီကဆီမဲဝါဟါယၤနီၤ, တထံၣ်ညါန့ၣ် တဝီသးပှၢ်ကွၢ်ဒံး, အၢဒီးဖၢညီဆၢဖိအ့ဟ့ဒီး, တၢ်ဒုးနီၤ ဖံမုၣ်ကမဲလံၤဒီး တမ့ၢ်ပှၤကလီကလးမုၢ်နီၤ, အမံၤလၢကၠီၤကၢၣ်ဒိၣ်တၢ်လီၤဒီးတၢ်ဒုးနီၤ တၢ်ဒုးပှၤတၢ်အိၣ်ပှၤတၢ်ယၢၤလီၤမုၢ်နီၤ, အဖိမုၣ်န့ၣ် ကွၢ်ဃီၤဒၣ်န့ၣ် ပှၢ်နီၤ မ့မ့ၢ်လၢနတဲတဝီသးပှၢ်တဲဒၣ်ဖိမုၣ်န့ၣ်, ယတဲနၤလံ ခိၣ်တီန့ၣ်အဲၣ်နတအဲၣ် ပှၢ်နီၤ အဖိမုၣ်န့ၣ်နီၤ တတဲပိၢ်တဲအတၢ်နီတမံၤလၢၤဘၣ်နီၤ, ကၠီၤကၢၣ်ဒိၣ်န့ၣ် အဝဲလဲၤဝဲဒၣ်န့ၣ်, အဝဲလဲၤလဲၤဒၣ်န့ၣ် ပမ့ၢ်တဲလၢအဖုၣ်တကပၤန့ၣ်နီၤ, ပမ့ၢ်တဲလၢအဖုၣ်တကပၤန့ၣ် အဝဲလဲၤတုၤဒၣ်လၢ တဲဒ်သိးလၢအမံၤပှၢ်အိၣ်လံနီၤ, လဲၤတုၤဝဲဒၣ်လၢအမံၤပှၢ်ဒီးအမံၤပှၢ်ကွၢ်န့ၣ်နီၤ ဖုးသံပျီၢ်ဝဲညါန့ၣ် အ့ဒီး သးမၤတၢ်ဒုးတမ့ၢ်မးပှၤကလီပှၤကလးမုၢ်နီၤ, ပှၤတၢ်အိၣ်ဖိပှၤတၢ်ယၢၤဖိပှၤမိၢ်ပှၤနီၢ်လီၤမုၢ်နီၤ, တုၤလၢဟဲတုၤတဘျီညါန့ၣ် ကၠီၤကၢၣ်ဒိၣ်ဒီးစံၣ်လီၤလံနီၤ, စံၣ်လီၤတဘျီညါဝဲန့ၣ် အမံၤပှၢ်န့ၣ်နီၤ မၢလဲၤဆ့ၣ်နီၤလၢ နတဲလၢအဖိမုၣ်န့ၣ်ကပၤန့ၣ်ဃဲနီၤ, လၢပှၤဖိမုၣ်ကပၤန့ၣ် လဲၤဆ့ၣ်နီၤဖဲန့ၣ်ဃဲနီၤ, အမံၤပှၢ်တ့ဃုာ်ဖျီဃုာ်အဝံၤတဘျီညါန့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ်လံနီၤ, ဟဲသူၣ်ဖှံဟဲသးညီဝဲဒၣ်လီၤန့ၣ်နီၤ, ဟဲအီၣ်တကိး ဟဲအီၣ်တကိးဖဲန့ၣ်နီၤ, အီၣ်တကိးအီၣ်တကိးဝံၤတဘျီညါန့ၣ်နီၤ, တထံၣ်ညါန့ၣ်ဒီး ကၠီၤကၢၣ်ဒိၣ်နီၤ ပှၤတ့ဃုာ်ပှၤဖျီဃုာ်ဒုးဝံၤစ့လၢာ်လံ, တုၤလၢဝံၤစ့ဝံၤလ့တဘျီညါန့ၣ်ဝဲန့ၣ်နီၤ, ကၠီၤကၢၣ်ဒိၣ်ဒုးနီၤ အဝဲအိၣ်ဝဲဒၣ်ဒီးအမံၤပှၢ်ဖဲန့ၣ်ဒုးသၢသီနီၤ, အိၣ်ဝဲဒၣ်ဒီးအမံၤပှၢ်ဖဲန့ၣ်ဒုးသၢသီနီၤ, အိၣ်ဝဲဒၣ်ဝံၤတဘျီညါန့ၣ် ဝဲတဲဒၣ်မံၤပှၢ်န့ၣ်, ကဲ တမ့ၢ်ဘၣ်တဲဝဲ, အဒုးတဲဝဲမိၢ်ပၢ်သ့ၣ်ဧၢနီၤ, အဒုးပှၤမုၣ်ပှၢ်တဲဝဲ, နကဘၣ်က့ၤအိၣ်ဒီးယၤလၢန့ၣ်လီၤတဲဝဲ, ယအိၣ်ဒီးနၤဖဲန့ၣ်နီၤ ယအိၣ်ဒီးနၤဒုးတသ့ဘၣ်တဲဝဲ, နက့ၤအိၣ်ဒီးယၤလၢ နက့ၤဖံးအီၣ် နက့ၤမၤအီၣ်ဒီးမုာ်ဒၣ်ဟီနီၤ, ပှၤတထံၣ်ညါဒီဖိမိၢ်သၢဂၤဒီးကွၢ်သးဒီး, အၢဒီးမ့ၢ်ဘၣ်က့ၤအိၣ်ဒီးက့ၤအိၣ်ယၤနီၤ, တထံၣ်ညါန့ၣ်နီၤ အဝဲပာ်တ့ၢ်ကွံာ်ဒၣ်လၢအဒၢးအလီၢ်ဖဲန့ၣ်နီၤ, အဝဲဟးက့ၤပျးလၢနတဲကၠီၤကၢၣ်ဒိၣ်ခံန့ၣ်နီၤ, အဝဲဟးက့ၤပျးဝဲဒၣ်လၢကၠီၤကၢၣ်ဒိၣ်ခံဂၤန့ၣ်နီၤ, အဝဲဟးက့ၤဟးက့ၤတုၤလၢတဲကၠီၤကၢၣ်ဒိၣ်အိၣ်တၢ်လီၢ်တၢ်ကျဲန့ၣ်နီၤ, ကၠီၤကၢၣ်ဒိၣ်နီၤ ဖဲန့ၣ်ဆၢကတီၢ်နီၤ တ့အီၣ်ဒီးဟံၣ်ဒီးဃီဒီးတဲဖးဒိၣ်ဖးထီဝဲနီၤ, ဟးက့ၤအိၣ်ဒၣ်ဖဲန့ၣ်ဒီး နတဲဖံးအီၣ်မၤအီၣ်က့ၤဝဲဒၣ်လၢနတဲဖဲန့ၣ်နီၤ, ကၠီၤကၢၣ်ဒိၣ်ဒီးနတဲဒီးအမံၤပှၢ်ခံဂၤန့ၣ်ဒီး ဒီးအမါန့ၣ်နီၤ, ဟးက့ၤအိၣ်ဒၣ်လၢနတဲကၠီၤကၢၣ်ဒိၣ်အဟံၣ်အဃီန့ၣ်ဒီး ဒ်သိးလၢနတဲကၠီၤကၢၣ်ဒိၣ်အမါသ့ၣ်န့ၣ်နီၤ မၤဝဲဒၣ်ဖဲန့ၣ်ယလီၤနီၤ, မ့မ့ၢ်လၢအဖံအီၤဒုနီၤ တလိၣ်ဖံးတလိၣ်မၤလၢၤဘၣ်, သူၣ်က့သးပှၢ်ယၤ မ့မ့ၢ်လၢအပုၢ်ခံဂၤန့ၣ် တထံၣ်ညါဒီးမုၣ်ကနီၤဖိသၣ်ခွါဒၣ်လံနီၤ, ကၠီၤကၢၣ်ဒိၣ်ဒီးအမါန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, မ့ၢ်သးအီၣ်လၢအဝံတအီၣ်ဘၣ်နီၤ, မ့ၢ်သးအီၣ် ပှၢ်လၢမ့ၢ်သးအီၣ်န့ၣ်အီၣ်ဘၣ်နတဲကိးမံၤဒဲးလီၤနီၤ, အိၣ်ဃူအိၣ်ဖိးဝဲဒၣ်ဖဲန့ၣ်နီၤ ထီၣ်ပှၢ်က့ၤဒၣ်ဖဲန့ၣ်နီၤ အိၣ်က့ၤဒၣ်လၢနတဲတၢ်အဲၣ်တၢ်ကွံနီၤ, တၢ်မုာ်တၢ်ခုၣ်အပူၤနီၤ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်နီၤ လၢနတဲဒီးအဖံမုၣ်ကမဲဒီး အဂ့ၢ်အကျိၤနီၤ ကတၢၢ်ဖဲလီၤနီၤ, တမူတကိးဒီပုၢ်ဒီဝဲၢ်မုၢ်ဂၤဖးတံၢ် ဖံဖံဖုဖုကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ် စံးဘျုးဘၣ်သုဒိၣ်မးနီၤ, ခီဖျိလၢသုဟဲဒိကနၣ်စၢၤယတၢ်လၢပျၢၤ လၢသုဟဲဟ့ၣ်ဂံၢ်ဟဲဟ့ၣ်ဘါယၤ, ကနၣ်မ့ၢ်မုာ်ဒီးနီၤ ဟ့ၣ်ဂံၢ်ဟ့ၣ်ဘါကၠီၤလၢ like, share ဒီး subscribe ယဲနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ, တၢ်ဘျုး.